ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဒံကိးဂၤဒဲးနီၤ, ဒီးတဟါအံၤန့ၣ် ကညီ short story ဟဲဒီးလံ, ကညီ short story ကဟဲတဲန့ၢ်သုလၢတၢ်ဃဲၤပူအသီတဖျၢၣ်နီၤ, ပှၤကညီ short story န့ၣ် လီၤမၢ်လံတဘျုးသီယဲလံ, ပှၤကညီ short story အပှၤကနၣ်တၢ်ဖိကျါဒ်ကသးပှၢ်ထီၣ်ဃးဃဲနီၤ, မၤတဘၣ်ဘၣ်နီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်မိၢ်ပၢ်သရၣ်သမါကိးဒံကိးဂၤဒဲး, ပဃုပူတဘၣ်ဒီးန့ၣ် ယဃုပူမ့ၢ်ဘၣ်မး ယကတဲန့ၢ်သုနီၤ, အဃိန့ၣ်ဒီး တၢ်တဟါအံၤန့ၣ်နီၤ, ယကဟဲတဲန့ၢ်သုလၢ မီၤဆိဖးဒိၣ်ဘံၣ်ခိၣ်, မီၤဆိဖးဒိၣ်ကၠီၤဘံၣ်ခိၣ်နီၤ, မီၤဆိဖးဒိၣ်ကၠီၤဘံၣ်ခိၣ်အံၤဒီး ကမၤသးယဲလီၤနီၤ, ဒီပုၢ်ဒီဝဲၢ် မုၢ်ယၤတမုၢ်ယၤနီၤ, ပကလဲၤဒိကနၣ်သကိး ပကလဲၤဟ့ၣ်ဂံၢ်ဘါသကိး, မၤလီၤ like တဖျၢၣ် share တဖျၢၣ်နီၤ, ဒီးအဒိအါန့ၣ်နီၤ ဃ့ဝံသးစူၤဘၣ် မိၢ်ပၢ်သရၣ်သမါလၢကနၣ်ဘၣ်တၢ်ဃဲၤပူ ကနၣ်မ့ၢ်မုာ်ဒီး ဟ့ၣ်ဂံၢ်ဘါလၢ subscribe ဖိနီတဖျၢၣ်နီၤ, like share နီၤ, အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲပူန့ၣ်လီၤ. တၢ်တဲဒိတဲစၢၤဝဲဒၣ်လၢညါတဘျီနီၤ, အကဲသဝီဖိဝဲဒၣ်တဖျၢၣ်, ပှၤသဝီဖိတဖျၢၣ်န့ၣ်, ပှၤသဝီဖိသ့ၣ်တဖၣ်န့ၣ် အါတက့ၢ်န့ၣ် လုၢ်လီၤအသးသမူလၢ တၢ်ထူစံၣ်ထူပှဲၤဒီးတၢ်မၤအီၣ်ခုးမၤအီၣ်သံး, ဒီးတနီၤနီၤဒီး သူၣ်ဆါဝဲတၢ်ဒိးဖိတၢ်လၢ်ဖိ, ဒီးတနီၤနီၤဒီးဃုအီၣ်ဃးအီၣ် ယဲသိး ဃုခးအီၣ်တၢ်ဖိတၢ်လံၤသ့ၣ်ဒီး ဆၣ်ဖိကီၢ်ဖိ မ့ၢ်န့ၢ်ဒီးသ့ၣ်န့ၣ် လဲၤဆါဝဲဒၣ်လၢဝ့ၢ်ပူၤ မ့တမ့ၢ်ဟးဟ့ၣ်ဒုးအီၣ် အဝဲဒၣ် ဒ်မ့ၢ်သကိးနီၤ, ဘၣ်ဆၣ်သနာ်က့န့ၣ် သဝီဖိတဖျၢၣ်အံၤန့ၣ် အဝဲသ့ၣ်န့ၣ် တအိၣ်အါအါဘၣ်နီၤ, အိၣ်ဒီးဟံၣ်ခိၣ်န့ၣ် ကအိၣ်ဒီးအဖျၢၣ် 10 ယဲန့ၣ်လီၤ. အသ့ၣ်န့ၣ်အိၣ်ဝဲဒၣ်လၢ တဘိးဒီးဒူသဝီဒီးသဝီ လၢဝ့ၢ်ဒူၣ်ဝ့ၢ်ထီဘၣ်ဒီး အသ့ၣ်န့ၣ်အိၣ်ဒီးလၢ ယဲသိးပှၢ်လၢ်ကျါမး အအိၣ်သဝီဖိအိၣ်တဖျၢၣ် မ့ၢ်လဲၤလၢဝ့ၢ်ပူၤဒီး ဘၣ်န့ၣ်ကလဲၤဘၣ်ဒီဒီနွံယဲန့ၣ်နီၤ. အဃိန့ၣ် လၢအဝဲသဝီဖိတဖျၢၣ်န့ၣ်အပူၤန့ၣ် ပှၤသဝီဖိသ့ၣ်တဖၣ်န့ၣ် တနီၤနီၤန့ၣ် ဟးဃုခးအီၣ်တၢ်က့ၤ, ဒီးဘၣ်တနီၤနီၤန့ၣ် တဟးဃုခးအီၣ်တၢ်ဘၣ် တၢ်ဖံးတၢ်မၤအါမ့ၢ်ဘၣ်သူၣ်ဘုဧါ မ့ၢ်ဘၣ်မၤဘၣ်ထဲးဘုဧါ အိၣ်ဒီးတနီၤဒီး ဒီးမ့မ့ၢ်တဲန့ၣ်ဒီး အဝဲဒၣ်ပှၤဃုခးအီၣ်တၢ် အမံၤဒိၣ်အိၣ်ဝဲဒီးတဂၤနီၤ ဘၣ်တၢ်ကိးလၢ ကၠီၤဘံခိၣ် ကၠီၤဘံခိၣ်နီၤ. ကၠီၤဘံခိၣ်န့ၣ် အဝဲဒၣ်မ့ၢ်ပှၤလၢအမၤခုး အဖဲးခုးလီၤ တဲဝဲဒၣ် တမၤအီၣ်စံၣ်ဘၣ်. အဝဲဒၣ်န့ၣ် အိၣ်ဒီးဃုခးအီၣ်တၢ်တဘျီတဘျီယဲန့ၣ်ဒီး နာ်က့ပှၤတဂၤဒီး ဖးန့ၢ်လီၤ. နာ်က့ကသံၣ်ဘံၣ်ကသံၣ်ကျုၤဒီးတအိၣ်ဘၣ်. အတၢ်အူတၢ်ပီဒီးအိၣ်တစဲးတမှဲးယဲန့ၣ် တဆူၣ်ထဲန့ၣ်တဘၣ်. နာ်က့န့ၣ်ဒီး တၢ်လၢ ပှၤကဲမီၤဆိန့ၣ် အါတက့ၢ် ဘၣ်သ့တၢ်အူတၢ်ပီတစဲးတမှဲးမး. အဃိန့ၣ် အဝဲဒၣ်န့ၣ် အိၣ်တစဲးတမှဲးလီၤ တအါထဲန့ၣ်ဘၣ်. ဒီးပမ့ၢ်တဲန့ၣ် အိၣ်ဒီးသကိးတဂၤယဲန့ၣ် ဘံခိၣ်န့ၣ် အသကိးတဂၤန့ၣ်ဒုး ပှၤတကိးဖျါဝဲမံၤဘၣ်ဒီး ဒီပုၢ်ဒီဝဲၢ်. အဃိန့ၣ်ဒီး ဘံခိၣ်န့ၣ် မၤတၢ်ဖံးတၢ်မၤန့ၣ် တနံၤဘၣ်တနံၤ တသီဘၣ်တသီဒီး အဝဲလဲၤဝဲဒၣ်လၢခုးပူၤသံၣ်ပူၤ ဟးမၤဝဲဒၣ်ခုးပူၤသံၣ် တုၤလၢမၤခုးမၤသံၣ်န့ၣ်ဒီး ပမ့ၢ်တဲန့ၣ် ဘူးထီၣ်ဘူးလီၤလၢကဝံၤလံ အိၣ်လီၤတ့ၢ်တနွံလီၤ. ဒီးအသကိးတဂၤန့ၣ် လၢအရူၢ်လၢသးမုၣ်န့ၣ် ဟဲကိးလံ ဝဲဒိၣ်ဖု ဒိၣ်ဖုဘံခိၣ်အိၣ်ဧါ, ဒိၣ်ဖုဘံခိၣ်အိၣ်ဧါ, အိၣ်အိၣ် ဒိၣ်ဖုမတၤတဂၤလီၤ, အကလဲၤကွၢ်လီၤဒ် ဘၣ်လၢအသကိးန့ၣ်, ဟဲထီၣ်ဟဲထီၣ်ဒိၣ်ဖု, ပှၤတထံၣ်န့ၣ် ဟဲဟးသကိးလီၤဘၣ်လၢအိၣ်ဘၣ်ဝဲဒီး တဘျုးနံၤဘျုးသီလံမ့ၢ် မ့ၢ်နစဲးကူယဲလဲၣ်ဒီး နဖံးအီၣ်မၤအီၣ်ယံၤလဲၣ်. ပှၤသကိးဒီးတဲဝဲ မၤယဲန့ၣ်မ့ၢ် ဒိၣ်ဖု, ပှၤတၢ်တတီၤအံၤတချုးတဒါဘၣ် ဘၣ်မၤဒီးစံၣ် ဘၣ်မၤဒီး ဒီးဘၣ်သူၣ်ဒီးဘု ဘၣ်ကိးဒီးဘုသ့ၣ်, အခဲဒ် ဝံၤလံ တဲဝဲဒၣ်. တဲမၤတဲ နမၤဘုမၤဟုဝံၤလံဧါ ဒိၣ်ဖု, ဘံခိၣ်ဒီးတဲဝဲ မၤဒ်ဝံၤလံမ့ၢ်တဲဝဲ, နာ်က့ဒီး တပၣ်ထီၣ်လၢဘုဖီဝဲဒံးဘၣ်. နာ်က့ယဆိကမိၣ်ခဲကနွံဒံးဝံၤလီၤ. ပှၢ်ဒီးလဲၤဒီးလူလီၤလၢဘံဖီသ့ၣ်မတၤသ့ၣ်ဒုးဝံၤလံ တဲဝဲဒၣ် အသကိးန့ၣ်တဲန့ၢ်ဘံခိၣ်န့ၣ်, တမ့ၢ်ဘၣ်, သကိး အဝဲ တိၢ်ဖု, အဝဲ ပတၢ်ဖံးတၢ်မၤ မ့ၢ်တအိၣ်လၢၤဘၣ် မ့ၢ်ဝံၤခဲကၢၢ်န့ၣ် ပလဲၤဟးဆၢကွၢ်လၢပှၢ်ပူၤနီတဘျီဒီး ပလဲၤဃုခးအီၤတၢ်မံၤလၢ် နီတစ့ကွဲပှၤ, ဘံခိၣ်ဒီးဆိကမိၣ်တၢ် ကလံၤကလီၤဆိကမိၣ်ဆိကမိၣ်, ဒိၣ်ဖုနတဲတၢ်န့ၣ်ဘၣ်ဒီး လၢယဘၣ်သးလဲၤ တကဲလၢၤဘၣ် မ့ၢ်ယတၢ်ဖံးတၢ်မၤတအိၣ်အါက့, အဃိန့ၣ်ဒီး ခဲကၢၢ်တနွံဒ် မ့ၢ်ဝံၤ ပတၢ်ဖံးတၢ်မၤမ့ၢ်ဝံၤမ့ၢ်စ့ဒီး ပကလဲၤဒီး ပှၤအသ့ၣ်တဲသကိးတၢ်နံၤနူၤနံၤနူၤနံၤနူၤဒီး သကိးတဂၤဒီးတဲဝဲ ဒိၣ်ဖုဧၢ, မ့ၢ်ဟါလီၤတစဲးလံဒီး အခဲအံၤယကဘၣ်က့ၤလီၤ, ယကဘၣ်က့ၤ လၢဟံၣ်လၢဃီဘၣ်က့ၤဖံးတၢ်မၤတၢ်တစဲးတမှဲၤဒံး, ဒိၣ်ဖုက့ၤဒီးက့ၤမ့ၢ်ဂ့ၤဒီး, အဝဲ စံၣ်လီၤဒီးက့ၤဝဲဒၣ်လၢဟံၣ်န့ၣ်, ပှၤမ့ၢ်တဲန့ၣ်လၢသကိးတဂၤန့ၣ် အိၣ်ဒီးအဖိဒီးအမါဒီး, တဲဝဲဒၣ်အဖိဒုးအိၣ်ခံဂၤ ဒီးမ့မ့ၢ်လၢမိၤဆိဖံခိၣ်န့ၣ် တၢ်တဲဝဲဒၣ်အဖိတအိၣ်ဘၣ်, အဝဲန့ၣ်အိၣ်ဖိသၣ်ခွါလီၤ. မိၤဆိဖံခိၣ်န့ၣ် ကအိၣ် 28 29 လံန့ၣ်လံ တဲဝဲ, ကအိၣ် 30 လီၤ. အညၣ်ဒုးဖးပှၢ်ဒီးလံ တဲဝဲဒၣ်. ပှၤအသ့ၣ် ပမ့ၢ်တဲလၢဖုၣ်န့ၣ်ဒီး အသ့ၣ်မၤတၢ်မၤဘုမၤဟုဒီးဝံၤ ဝဲဒၣ်န့ၣ် ဘၣ်ဝဲလၢဘုဖီပူၤမတၤသ့ၣ်ဝံၤခဲလၢာ်ခဲဆ့န့ၣ်, အတဲန့ၣ်ဝံၤဘၣ်ယဲဒီး တနွံအတီၢ်ပူၤန့ၣ်, ပှၤတနွံတပူၤဝဲအသကိးန့ၣ်ဟဲထီၣ်, ဝ့ၢ်ဒိၣ်ဖု, ဝ့ၢ်ဒိၣ်ဖုဘံခိၣ်, အိၣ်အိၣ်ဒိၣ်ဖု, အိၣ်အိၣ်အိၣ် ဟဲထီၣ်ဟဲထီၣ်, အသကိးဒုးလဲၤထီၣ်ဝဲန့ၣ် လဲၤထီၣ်ဘျီဒီး တဲဝဲ မၤယဲလီၤဒိၣ်ဖု, နတၢ်ဖံးတၢ်မၤစ့လ့လၢာ်လံဧါ ဘံခိၣ်န့ၣ် ကးသကိးန့ၣ်, ဝံၤလံ, လၢနၤမၤဒိၣ်ဖုဘံခိၣ် နတၢ်ဝံၤလံဧါ, ဝံၤတနံၤညါအံၤယဲလီၤဒီး ဝံၤစ့လ့ကၠီလံ, နာ်က့ ခဲဒုး ဖံးတၢ်မၤတၢ်ဝံၤဘျီဒီး ကဘၣ်အိၣ်ခီလီယဲဒီး အိၣ်တကဲဘၣ်ဒီး ပကလဲၤအီၣ်ပှၢ်တပဲာ်ဧါဒီး, မၤဆူမဲာ်ညါတသီခံသီ ပကလဲၤအီၣ်ပှၢ်ဒီး, ဒီး ပှၤဒိၣ်ဖု ဘၣ်သးလဲၤတကဲလၢၤဘၣ်လၢတၢ်ဖံးတၢ်မၤဒီး ဘံဘူစိးပြးပြးပြးထံအီၤ မၤတသ့ဘၣ်, ခဲဒုး ဝံၤလံဒီး ပကလဲၤဃု ခးအီၣ်တၢ်တပဲာ်ဒီးဒိၣ်ဖုနီၤ, ဘံခိၣ်ဒုးတဲ တသီခံသီဒီး ပကလဲၤလီၤဒီး ကတဲာ်ကတီၤဒီးဘၣ်စၢၤနသးနီၤ, ဖဲန့ၣ်န့ၣ် အသကိးန့ၣ် တဲဝဲ ဒိၣ်ဖု ယကက့ၤဆိဒီးတပဲာ်ဒီးနီၤ, အသကိးန့ၣ်စံၣ်လီၤဒီး က့ၤဝဲဒၣ်လၢဟံၣ်လၢဃီန့ၣ်, က့ၤတဲဝဲဒၣ်အမါန့ၣ်, ပိာ်မုၣ်ပှၢ်ဧၢ, တမ့ၢ်ဘၣ် ခဲမုၢ်ဆ့ၣ်ခဲတဆ့ၣ် ကလဲၤအီၣ်ပှၢ်ဒီးယဒိၣ်ဖုဘံခိၣ်ဒ်န့ၣ် ဒီးလဲၤဒီးလဲၤယၤပဖုပှၢ်, နမ့ၢ်လဲၤဒီးဘံခိၣ်ဒီးသးဂုာ်နုာ်တစဲး, မ့ၢ်နမ့ၢ်လဲၤဒီးပှၤခီဃုာ်ဒီး အပှၤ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 , ယသးတနုာ်ဘၣ်, ဘၣ်နမ့ၢ်လဲၤဒီးဘံခိၣ်ဒီး နဒိၣ်ဖုဘံခိၣ်ဒီး ယသးနုာ်, ဒီးအဂၤတမံၤဒီး ပှၤလၢတအီၣ်ဘၣ်တၢ်နီၢ်ဃိဘၣ်ဒီး တအိၣ်လံတဘျုးနံၣ်တဘျုးလါလံ, နမ့ၢ်လဲၤဒီးကဲတမံၤယဲပဖုပှၢ် ဆူမဲာ်ညါတသီခံသီန့ၣ် ယကလဲၤအီၣ်ပှၢ်လၢယဒိၣ်ဖုဘံခိၣ်ဒီး, အဃိန့ၣ် ယကဘၣ်ကတဲာ်ကတီၤတၢ်သးဒံး, အဝဲဃုကတဲာ်ကတီၤဝဲထုးလီၤဝဲအကျိ, အကျိသ့ၣ်အိၣ်ထဲဂုၢ်အ့ၣ်ကမူၣ်, တၢ်ကမူၣ်ကမီၤဒီး အဝဲဖျ့ပိၢ်ဖျ့ဝဲန့ၣ်, အူသူၣ်မၤကဆှဲကဆှီကွံာ်ဝဲအကျိသ့ၣ်ဝံၤဘျီဒီး အဝဲကတဲာ်ကတီၤတၢ်ကျိချံပှၢ်သၣ် ဝံၤစ့လဲလၢာ်ဘျီဒီး အမါဒုးဖီတၢ်မံ, အမါဒုးဖီတၢ်မံ, ကဲပဖုပှၢ်က့ၤအီၣ်တဲဝဲ မံလံ, မံလံဧါ, ပှၤအသ့ၣ်က့ၤဆ့ၣ်နီၤအီၣ်ဒၣ်န့ၣ်, က့ၤဆ့ၣ်နီၤအီၣ်မ့ၤဝဲတဲသကိးတၢ်တံတူနံၤနူနံၤနူနံၤနူဘျီဒီး အဝဲဒၣ်အီၣ်မ့ၤဝံၤဘျီဒီး အဝဲဆ့ၣ်နီၤခဲခဲမဲာ်ဃဲ ဃဲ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  ပှၤပမ့ၢ်တဲလၢဘံခိၣ်န့ၣ်ဒီး ပှၤဘံခိၣ်န့ၣ် တဟးဘၣ်ယံာ်ထီၣ်ယဲန့ၣ်ဒီး အဝဲအကျိတခိၣ်န့ၣ် ပာ်ဝဲလၢအဝဲအဟံၣ်တကံၤခိၣ်န့ၣ်ဒီး လၢမူဖီခိၣ်န့ၣ် အိၣ်ဒၣ်သူကြံ, နကွၢ်ညါဖျါစ့မး ပှၤအဝဲက့ၤထုးလီၤအကျိတခိၣ်န့ၣ် အဝဲမၤကဆှဲကဆှီက့ၤဝဲ ထိးဝဲအပူၤသ့ၣ်မတၤသ့ၣ် လဲၤမၤကဆှဲကဆှီဝဲဒၣ်ထံသ့ၣ်မတၤသ့ၣ် ဝံၤဘျီဒုး အဝဲစူၣ်ကွၢ်ဝဲလဲၤကွၢ်ဝဲအပူၤန့ၣ် ကဆှီဧါတကဆှီဧါ, ဘျီဒုး အဝဲကၢ်လူသူလီၤဝဲဃဲ ပှၤလၢပအိၣ်လၢပတၢ်လီၢ်တၢ်ကျဲလၢကညီကီၢ်န့ၣ် ဒီပုၢ်ဒီဝဲၢ် အဝဲပဲပျိၢ်န့ၣ် ပသ့န့ၣ် ပလဲၤပျိၢ်လီၤလၢထံကျါန့ၣ် ပလဲၤထီၣ်ဒီးဂ့ၢ်န့ၣ် ပျၢ်လီၤလၢအကိာ်ပူၤန့ၣ် ဖျူဖြါဖျူဖြါဖျူဖြါဒီး ပှၤ အကိာ်ပူၤကပီၤတံၢ်လီၤ. ဘံခိၣ်နာ်က့မၤဝဲယဲန့ၣ်လၢသ့ၣ် အကျိဒုးပဲပျိၢ်ယဲလီၤဒီး အဃိန့ၣ် ဘံခိၣ်ဒုးကတဲာ်ကတီၤထီၣ်သးလံ ကျိချံပှၢ်သၣ်ဒီး တၢ်အီၣ်တၢ်အီတစဲးတမှဲး ဒီးပမ့ၢ်တဲလၢဖုၣ်န့ၣ် တၢ်ခဲအံၤလီၤဘျီဒုး အီၣ်မ့ၤအီထံအိၣ်ဘှံးအိၣ်သါဘျီယၤ ကၢ်တီၢ်လီၤဒီးမံဝဲဒၣ်န့ၣ် မံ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  ပလၢမုၢ်တုၤလၢမုၢ်ဝါထီၣ်ဘျီဒုး ဘံခိၣ်န့ၣ် ဝံထီၣ်ဒီးအတၢ်အကျိဒီးအကျါဒီးတၢ်ဘိၣ်ဒီးတၢ်စံးဒီးလဲၤဝဲလၢအဒိဖုဟံၣ်န့ၣ် လဲၤကိးဝဲ ဝ့ၢ်ဒိဖု ဝ့ၢ်ဒိဖု နတဲဝံၤလံဧါ, ဝံၤဒီးဝၢ်ဒုးဘၣ်ဒီးဒိဖုလၢအီၣ်မ့ၤအဖၢလီၤ ဟဲထီၣ်ဟဲထီၣ်ဟဲထီၣ်, ဒိဖုဘံခိၣ် နအီၣ်မ့ၤဝံၤလံဧါ, အီၣ်ဝံၤလံ အိၣ်လီၤတဲာ်လီၤ ဟဲအိၣ်ခိးက့ၤနၤလီၤ, ယကအီၣ်ဆိမ့ၤတဘီဒီး, အီၣ်အီၣ် ဘၣ်နီတမံၤဘၣ် ထဲသးဘှ့ဘှ့ဃီဘၣ်နီတမံၤဘၣ်, ပှၤဖဲန့ၣ် အပသကိးန့ၣ် အီၣ်မ့ၤလံ, အီၣ်အီၣ်အီၣ်ဝံၤဘျီဒီး အဝဲ တဲ အသကိးဘံခိၣ်န့ၣ် ဒိဖု ဒိဖုအိၣ်ခိးတကၠိၢ်ဘၣ်ဒီး ကလဲၤဟးဆိတၢ်လီၢ်ခံတစဲးဖိန့ၣ်, ပှၤဝဲ စံၣ်လီၤဒီးလဲၤဆိတၢ်လီၢ်ခံန့ၣ် လဲၤဟးဖှံဟးဃၢ အဝဲဒၣ်လဲၤပျၢ်လီၤဝဲဒၣ်ဝံၤဘျီဒီး အဝဲဟဲက့ၤ, ဘံခိၣ်တဲပှၤ ဒိဖု နမၤဒ် ဘီမုၢ်ကထူၣ်အီၤဒီး နမၤဒ်အီၣ်အီၣ်ဝံၤဒီး လဲၤပျၢ်လီၤက့ၤ လဲၤပျၢ်လီၤက့ၤ တၢ်နမူနစီၤန့ၣ် ပှၤ နတၢ်ဟဲယံာ်တလၢဧါ ဒိဖု နတဲအါတၢ်တဂ့ၤတဝဲ, အဝဲသ့ၣ်တဲထီၣ်နံၤ သကိးဒၣ်တဲကလံလၢသးဘျီဒီး ပှၤအဝဲသ့ၣ်ထွါထီၣ် ဝံၤဒီး တ့ၢ်ဖိဃံဖိလံဒီး အဝဲသ့ၣ်ထိၣ်ထီၣ်ခိၣ်လၢမုၢ်နုာ်တကပၤန့ၣ် ဖဲန့ၣ်ဒီး အဝဲသ့ၣ်လဲၤဝဲခံဂၤန့ၣ် လဲၤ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  ထီၣ်ကစၢၢ်လီၤကလိ ထီၣ်ကစၢၢ်လီၤကလိ ပှၤမ့ၢ်တဲန့ၣ် အသ့ၣ်လဲၤထံၣ်ဝဲတၢ်လီၢ်တပှၢ်တပှၢ်ဖဲတၢ်လီၢ်တကွဲးဒီး မ့ၢ်တၢ်ဖိတၢ်ဃၢ်အခီလီၢ်မ့ၢ် မ့ၢ်လၢဘီနုၤဧါ မ့ၢ်အဝဲဒၣ်တၢ်ဃိဧါ တၢ်ဃိဧါ တကြၢးဧါတမီၢ်ဧါ ဘျီဒုးမ့ၢ်ထီဧါ ထီမံၤဧါ ကဆီမံၤဧါ ခီလီၢ်ဘၣ်ညါဒီဒူၣ်ဒီးဝဲ ပှၤဝဲသ့ၣ်လဲၤဒီးဆူမဲာ်ညါတစဲး လဲၤထီၣ် လဲၤဃီၣ်အဝဲ လဲၤဃီၣ်ထီၣ်ဝဲလၢမဲာ်ညါတစဲးန့ၣ်ဒီး လဲၤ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  ပှၤဝဲသ့ၣ်ထံၣ်ဝဲလၢမီတဖျၢၣ်ဒီး ပှၤမီတဖျၢၣ်ဒုးတဒိၣ်တဆံးဘၣ် ပှၤကွၢ်ဝဲကပိာ်ကပၤန့ၣ် ထီမံၤ ဆီမံၤဧါ မ့ၢ်တၢ်ဖိတၢ်ဃၢ်ဒုး ဟဲလီၤအီၣ်တဘျုးကလုာ်ညါတဲဝဲဒၣ် မ့ၢ်သူၣ်အဘၣ် တၢ်ဖိတၢ်ဃၢ်ဒုးပှၢ်မးဒီး တဲဝဲတၢ်လီၢ်ပှၢ်တဘ့ၣ် ဒီးဝဲမ့ၢ်တဲန့ၣ်ဒီး မီၤဆိဘံၣ်ခိၣ်န့ၣ် တဲဒၣ်ဒိၣ်ဖုန့ၣ် ကဲဒိၣ်ဖုတနံၤညါဒုး တၢ်တဟါဒုး ပကဆးလီၤလီၢ် ပကဆးလီၤကျဲဖဲလၢသုး ကွၢ်မီတဖျၢၣ်ဒုး တၢ်ဖိတၢ်လံၤဒုးအိၣ်တဘျုးဧါ ဒီးဒိၣ်ဖုဘၣ်ပီလီၤတဲဝဲ မ့ၢ်ပကဒုးဟီၣ်ဖီဝဲယၤ ပှၤအဝဲသ့ၣ် ဘၣ်လီၤထူၣ်ဖိမံၤဖိဘျီဒီး အဝဲမီၤဆိဘံၣ်ခိၣ်န့ၣ် ဟးစးတၢ်လံဒီး ဟးစး ဟးစး စး စး အဝဲဒၣ် တထံၣ်တၢ်လီၤတိၢ်လီၤဆီဘၣ်ဘျီဒီး ဟဲက့ၤဟဲက့ၤဘျီ အဝဲတဲန့ၣ်အသကိးအဒိၣ်ဖုန့ၣ် ကဲဒိၣ်ဖု ပကလဲၤအိၣ်ဘှံးလၢ အဝဲပကလဲၤဒုးအီၣ်ဖီလၢထံဖိကျိတဘိန့ၣ် ဝံၤမးမုၢ်မ့ၢ်ဟါလီၤမး ပကဟဲက့ၤထီၣ်ကဒါအံၤဖဲအံၤ ပှၤ ဖဲန့ၣ်န့ၣ် အသ့ၣ်လဲၤဒုးအီၣ်ဖီအီၣ်ဝဲ ဒုးအီၣ်ဖီန့ၣ် ယဲၢ်တီတီတမူထူၣ်ယၤန့ၣ် တဲဝဲဒၣ် တုၤလီၤမးလၢ 3 နၣ်ရံၣ်န့ၣ်ဒီး အသ့ၣ်အီၣ်အီၣ်ဝံၤလီၤဒီး 3 နၣ်ရံၣ်န့ၣ်ဒီး အသ့ၣ်လဲၤထီၣ်တ့ထီၣ်ဒဲပကၠီၣ်တဖျၢၣ်လၢအဝဲဒၣ် မီတဖျၢၣ်န့ၣ် အခိၣ်ဒီန့ၣ် ဖှူကီၢ်ဝဲဒၣ်သ့ၣ်ဖိဝၣ်ဖိဒီး လၢအဘၣ်တဒါဒီး အိၣ်တခိၣ်ခံခိၣ်ညါ ပှၤဖဲန့ၣ်အသ့ၣ်တ့ထီၣ်ဝဲဒဲဖိကၠီၣ်န့ၣ် တ့ထီၣ်ဝဲဒၣ် တ့ယၤတ့နၤ တ့ယၤတ့ယၤဝံၤဝဲယဲလီၤဒီး ပှၤတ့ဒ်ဖဲကၠိဖျၢၣ်န့ၣ်ဒ် ဖးယံာ်ပှၤညါ တဲဝဲဒၣ် ဖးထီပှၤညါ မ့ၢ်တၢ်မံၤန့ၣ် ဘီသိၣ် ယသိး တၢ်ဒူတၢ်ကိၢ်လၢအဒိၣ်လၢအထီဒီး စံၣ်ဝဲတတံၤယဲဘၣ်ဒီး ဒီးဖဲဖဲန့ၣ်ဒီး အသ့ၣ်န့ၣ် အိၣ်ခိးဟါဒီးလၢမုၢ်လီၤ. အိၣ်ခိးဟါလီၤမုၢ်တုၤလၢမုၢ်ဟါလီၤဘျီဒီး မိၤဆိဘံခိၣ်န့ၣ် တၢ်တဲဝဲဒၣ် အဝဲဒၣ်န့ၣ် ကျီထီၣ်ဝဲပှၢ်ပီၤဒီးခံဘီ, ဟ့ၣ်လီၤဝဲအသကိးဒီးတဘီ ဒီးအကစၢ်ဒီးတကဘီ, ဒီးအသကိးန့ၣ် တဲဝဲဒီး ဒိၣ်ဖု နသးမၤမတၤလၢပှၢ်ပီၤဧါ. ဒိၣ်ဖု လဲၤထီၣ်ကၠိလၢသ့ၣ်ခံဒီး ယဲသိး အဝဲဒၣ် နမ့ၢ်ဘၣ်သးဆံၣ်ဆါ မၤလီၤအဖှံအဃၢန့ၣ် နပျီၢ်လီၤဖဲဖဲပှၢ်ပီၤကိးပူၤန့ၣ်, မုၢ်တၢ်လၢတၢ်ခဲအံၤ မုၢ်နံၤ မုၢ်တၢ်ခံးခါန့ၣ် မုၢ်နၤခါန့ၣ် ပှၤတစံၣ်လီၤဝဲလၢကလၢ်ဒ့ဘၣ်တဲဝဲ ပှၤဃုခးအီၤဒၣ်န့ၣ်, တၢ်န့ၣ်မိၤဆိတၢ်သိၣ်တၢ်သီတဲဝဲ, အီ မ့ၢ်ဧါ OK, မ့မ့ၢ်ယဲန့ၣ် အသ့ၣ်လဲၤထီၣ်ဝဲဒၣ်လၢသ့ၣ်ခံန့ၣ် လဲၤထီၣ်ကၠီဒီးပှၢ်ပီၤန့ၣ် တဂၤတဘီ လဲၤထီၣ်အိၣ်လၢ လဲၤထီၣ်တုၤလၢသ့ၣ်ခံန့ၣ် ကဘၣ်လီၤဝဲ 5 နၣ်ရံၣ်ခီ 6 နၣ်ရံၣ် ယဲသိးမုၢ် အဝဲမုၢ်ခံးလီၤဘီယဲၢ် ဘီယဲၢ် ဘီယဲၢ်ယဲန့ၣ်မး, အသ့ၣ်လဲၤထီၣ်တုၤဒီး အိၣ်တဲသကိးဒၣ်နံၤဒုးနံၤဒုး တဲဒၣ်သ့ၣ်တသီၣ်ဒိၣ်ထဲန့ၣ်ဘၣ်, ဘျီဒီး အသ့ၣ်အိၣ်ခိးဟါက့ၤမုၢ်လီၤ တဲဝဲဒၣ် ပှၤတၢ်ခံးလီၤ 6 နၣ်ရံၣ် 7 နၣ်ရံၣ်လံ, အသ့ၣ်န့ၣ်အိၣ်ခိး အိၣ်ခိး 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 အိၣ်ခိး, ပှၤတၢ်ဖိတၢ်ဃၢ်ဒီးတဟဲဒံးဘၣ် တဲဝဲဒၣ်, 8 နၣ်ရံၣ် 9 နၣ်ရံၣ်လံဒီး တၢ်ဖိတၢ်ဃၢ်တဟဲဒီး, အသ့ၣ်အိၣ်ခိးဒီးတစဲးဒီး ကဘၣ်လၢဖးဖီမုၢ်လၢ 11 နၣ်ရံၣ် 12 နၣ်ရံၣ်လံန့ၣ်, ပှၤသ့ၣ်ကွၢ်လီၤဝဲ လၢတၢ်ဖီလာ်န့ၣ် တၢ်သီၣ်ကီးကြး ကီးကြး ကီးကြး ပြး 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 ပြး, ပှၤသ့ၣ်ကွၢ်လီၤဝဲဒ် တၢ်ဖိတၢ်လံၤဒီဂီၢ်ဒီး မ့ၢ်ယုၢ်ဧါ ထိၣ်ဧါ မ့ၢ် အဝဲ တၢ်ဘီဒုးဧါ မ့ၢ် အဝဲဒၣ် အဝဲထီဧါ ဒီးတၢ်ဖိတၢ်ဃၢ်န့ၣ် ဟဲဒီဒူၣ်ညါဒီး ပှၤမိၤဆိဘံခိၣ်န့ၣ် တဲဒၣ်အသကိးန့ၣ်, ကဲ ဒိၣ်ဖု, ပကမၤလၢထီဖးတံၢ်ထီၣ်တဒုဘၣ်ဒီး, ပှၤမၤလၢအဝဲတကျါဒီး ဘၣ်မၤလၢခံယၤသ့ၣ် အဆိဆိဒီး ပကခးလၢထီဖးတံၢ်တဒုအီၤ, ဒီးဒိၣ်ဖု, မ့ၢ်ယဲန့ၣ် နကခးယကခး, ဒီး မိၤဆိဘံခိၣ်ဒီး တဲဒၣ်သကိးဒီး ခးန့ၣ်ဒိၣ်ဖု, ပှၤဖဲန့ၣ် အသကိးန့ၣ် စူၢ်လီၤကျိန့ၣ် လိၤလိၤဒီးထီဒုန့ၣ် အခိၣ်ထံန့ၣ် ခိၣ်ထံန့ၣ် တၢ် ဘျီဒီး ထီတဒုန့ၣ် တုၤလၢကျိပိၢ်ထီၣ်ဘျီဒီး သီၣ်မးကွ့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  တစိၢ်အတၢ်သံတဲ ပှၢ်ပှၢ်ဒီးခးဝဲအစုဖးဘျုးညါ ခးဝဲအခိၣ်လဲဒီးခိၣ်လဲန့ၣ် အနၢ်ပာ်ထဲးဝဲ အဝဲအနၢ်ကုခီၣ်ထဲး အခိၣ်လဲအနၢ်ကုခီၣ်ထဲးန့ၣ် ဘၣ်တထံၣ်ဃီန့ၣ် ကိးကွ့ကွ့ကွ့ ခံထံၣ်သၢထံၣ်ဒီးတၢ်သံ ဘျီဒုန့ၣ် လၢအဝဲ အသကိးန့ၣ် မိၤဆိဘံခိၣ်ဒီးအသကိးန့ၣ် တဲဝဲ ကဲဒိၣ်ဖု, တၢ်ဖိတၢ်လံၤကျါ စံၣ်လၢကၠီပျီဒီး မၤက့ၤယၤလီၤအံၤ, ဒီးလၢထီတဒုန့ၣ် ပကဘၣ်စံၣ်လီၤ ကွၢ်ပဘၣ်စံၣ်လီၤဃိခဲခဲခါ, ဒိၣ်ဖု, တၢ်လၢမုၢ်နၤတၢ်ခံးန့ၣ် ယတဲနၤဝံၤလံမ့ၢ်ဧါ, မိၤဆိတၢ်သိၣ်တၢ်သီန့ၣ် မုၢ်မ့ၢ်တဝါထီၣ်ဘၣ်န့ၣ် လ့ၤတက့ၤ ပတဘၣ်စံၣ်လီၤဘၣ်. ဒီးထီတဒုန့ၣ်မၤယၤလီၤ, ခဲမုၢ်ကၢၢ်တၢ်ဖိတၢ်ဃၢ်ကဟဲအီၣ်ဒီး, ထီတဒုန့ၣ် မုၢ်မ့ၢ်ဝါထီၣ်န့ၣ် နထံၣ်ဒီးတၢ်လီၤ, တၢ်တမံၤဘၣ်တဟဲအီၣ်ဘၣ်. ပှၤထဲန့ၣ် ပမ့ၢ်တဲန့ၣ် အသ့ၣ်န့ၣ် တီၢ်လီၤဒီးမံဝဲဒၣ်ခံဂၤန့ၣ်, ပမ့ၢ်တဲန့ၣ် မံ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 တုၤလၢမုၢ်ဝါထီၣ်န့ၣ် တၢ်တဟဲမၤဒံးတၢ်သ့ၣ်တၢ်နီတမံၤဘၣ်. အသ့ၣ်န့ၣ်မံဝဲဒၣ်မုၢ်မုၢ်ခုၣ်ခုၣ်ဒီးတနၤညါဒီး, အဃိန့ၣ် မုၢ်ဝါထီၣ်တၢ်ဘျီဒီး ဒုးရဲဃီၤဒီးဘၣ် အဝဲသ့ၣ်စံၣ်လီၤလံ, စံၣ်လီၤတုၤလၢသ့ၣ်ခီၣ်ထံးဘျီဒီး လဲၤကွၢ်ဝဲဒၣ်ထီတဒုန့ၣ် လၢအဝဲသ့ၣ်ခးမတၤကၢၢ်န့ၣ်, ထီတဒုတပရံဘၣ်, အမဲထီၣ်ညါတဝၢ်လံတဲဝဲဒၣ်, ပဝဲထီဖးတံၢ်ဒီးတဒုယၤဒီးတဲဝဲ, ပဖဲန့ၣ် ပမ့ၢ်တဲထီဖးတံၢ်န့ၣ် ကန့ၢ်အဘီၣ်လၢ 100 200 ယၤသ့ၣ် ထီဖးတံၢ်တဒုယၤဒီး, အဃိန့ၣ် မၤဆိဘံခိၣ်န့ၣ် တဲသကိးန့ၣ် ကဲ ဒီပုၢ်, ပကက့ၤယီၤလီၤလၢ အဝဲဒၣ် ဖဲမဟါ ပဖီတ့ၢ်အီၤတၢ်လၢပထံၣ်ပဃံၣ်အလိၣ်န့ၣ်, ဒီးပကဃိ ပကကွၢ်အီၤ, မ့ၢ်ဝံၤဘျီန့ၣ် ပကကါလီၤဘျီ ပက့ၤဝံလၢအယၣ်လီၤတဲဝဲ, ပက့ၤဝံဒီဒုယါဒီး ပှၤတပ့ၢ်ဘၣ်ဒီးဝဲဒၣ်, အသ့ၣ်က့ၤတုၤဝဲဖဲလၢမဟါကၢ အသ့ၣ်အိၣ်ဘှံးအိၣ်သါဖီတ့ၢ်အီၤတၢ်အလိၣ်န့ၣ်, က့ၤတုၤဘျီဒီး အသ့ၣ်ဃိကွၢ် ဃိကွၢ် ဃိကွၢ်ဝဲဒၣ်ထီတဒုဒီး ဃိကွၢ်ဝဲဒၣ်ဝံၤဝဲက့လီၤဒီး ဃိကွၢ်ဝံၤဘျီဒီး ကျီလီၤကါလီၤ ကျီလီၤကါလီၤလံ, ပှၤ ကျီလီၤကါလီၤဘျီဒီး ဒ့ၣ်ဝဲဒၣ်တဂၤတပုၢ်န့ၣ်, တဂၤတပုၢ်ဘၣ်ဘၣ်ဖိန့ၣ်, ပှၤထဲတဘျီဒီး အသ့ၣ် အထွံၣ်တအိၣ်ဘၣ်ဒီး မၤဆိဘံခိၣ်န့ၣ် အထံၣ်တၢ်သ့ယဲဒီး တဲဝဲဒၣ်, ပှၤသ့ၣ်လဲၤကျီန့ၢ်ဒၣ်ဝၣ်န့ၣ် ဟဲက့ၤထံၣ်ဒၣ်ဝဲဃၣ်ဖးဒိၣ် ဃၣ်ဖးဒိၣ်တဂၤတဖျၢၣ်, ဘျီဒီးအသ့ၣ်ထုးနုာ်လီၤဝဲတၢ်ဖံးတၢ်ညၣ်ဒီး ပှဲၤအကုၢ်ပူၤန့ၣ် အဃၣ်ဖးဒိၣ်တဖျၢၣ် အကိာ်ပူၤန့ၣ် ဒ့ၣ်ဝဲဒၣ် တဂၤတဖျၢၣ်ပၢပၢန့ၣ် တဲဝဲဒၣ်, ပှၤထဲတဘျီန့ၣ် အသ့ၣ်ကတဲာ်ကတီၤထီၣ်သး အီၣ်မ့ၤအီထံဝံၤလံဒီး, အဃိန့ၣ် အသ့ၣ်ကတဲာ်ကတီၤထီၣ်သးဒီး ဟဲက့ၤဝဲဒၣ်န့ၣ်, ဟဲက့ၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤ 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 ဘၣ်ဘၣ်တဲန့ၣ်, မုၢ်ဟါလီၤ 3 နၣ်ရံၣ် 4 နၣ်ရံၣ်ဘျီဒီး ဟဲက့ၤတုၤလၢအဒူပူၤသဝီပူၤန့ၣ်, ပှၤဟဲက့ၤတုၤလီၤလၢဒူပူၤသဝီပူၤဘျီဒီး, ပှၤမၤဆိဘံခိၣ်ဒီး တၢ်အိၣ်တဂၤလဲၣ် ဒီးထီၣ်တဒုသ့ၣ် အသ့ၣ်ဒိးလီၤသးပှဲၤသီလီၤ. မ့မ့ၢ်လၢမၤဆိဘံခိၣ်ဒီး တဲဝဲဒၣ် အဝဲဒၣ်အီၣ်ဝဲဖဲ 3 ကနၣ် 4 ကနၣ်ယဲၢ်လီၤ ဒီး အဝဲထီၣ်ယဲၢ်န့ၣ် တဲဝဲဒၣ် ဟးဟ့ၣ်ဒီးလီၤအီၣ်စီၤဝဲဒၣ်ပှၤဒူဖိသဝီဖိဝဲန့ၣ်, တၢ်တဲဝဲဒၣ်ဟံၣ်ခိၣ်အဖျၢၣ် 10 န့ၣ် ကူကူလၢလၢ တဲဝဲဒၣ် တဂၤတကပၢ တဂၤတကပၢန့ၣ်, ပှၤစံးဘျုးစံးဖှိၣ်ဝဲဒၣ်မၤဆိဘံခိၣ်ယဲၢ် ဒီးပမ့ၢ်တဲန့ၣ် အဒၣ်ဒီးအိၣ်ကဒါတနံၤနံၤ တသီသီမၤကဒါတၢ်ဖံးတၢ်မၤလၢခၢၣ်ကျါပူၤန့ၣ်, ပမ့ၢ်တဲန့ၣ် အိၣ်ဖဲန့ၣ်ထီၣ်ဘးမးလၢတလါဘျီဘျဲၣ်ခံလါဘျီဒီး မၤဆိဘံခိၣ်န့ၣ် ပမ့ၢ်တဲန့ၣ် အဝဲဒၣ်ဘၣ်သးလဲၤဟးပှၢ်ဒီးလံဒီး အဝဲ တလဲၤတဲယၤအဝဲဒၣ် အဒိၣ်ဖုတဂၤအသကိးတဂၤန့ၣ်ယဲၢ်ဘၣ်. ပှၤမုၢ်ဝါထီၣ်တဂီၤဘျီဒီး အဝဲဒၣ် ဝံဒီးကျိတခိၣ်ဒီးထၢၣ်တဖျၢၣ်ဖျီဝဲဒၣ်လၢပှၢ်ပူၤန့ၣ် လွဲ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 ထီၣ်ကစၢၢ် လီၤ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  လီၤတုၤလၢထံကျိဖိတဘိဒီး အဝဲဒၣ် လဲၤကဒီး လဲၤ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  လဲၤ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  ဝဲထီၣ်ကထီၣ်ဒီးကစၢၢ်တဖျၢၣ် ထီၣ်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  ထီၣ်ဒီးပှၤထီၣ်တုၤလၢကစၢၢ်တဖျၢၣ်ဒီးဖးခိၣ်ဒီး ကွၢ်ကၠိလီၤတၢ်လၢအယံၤန့ၣ် ပှၤထံၣ်ဝဲဒၣ်ပှၢ်တဘ့ၣ်န့ၣ် ပှၢ်တဘ့ၣ်န့ၣ် အိၣ်ဒီးလါဆှံ ပှၤသ့ဒိၣ်ကျိၤသဝါယဲၢ်ဒီးဝဲဒၣ် ပှၤထဲန့ၣ် မၤဆိဘံခိၣ်န့ၣ် ကလဲၤလၢပှၢ်တဘ့ၣ်န့ၣ် ကဘၣ်ဒီနံၤယၤဒီးဝဲဒၣ် ပှၤထဲန့ၣ် အဝဲဒၣ်စံၣ်လီၤဒီးလဲၤဝဲဒၣ်လီၤကစၢၢ်ဝဲလီၤဒီး အဝဲလီၤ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  ဘၣ်ဃိဒီး တၢ်ဘုးခိၣ်ဒီးလဲၤလၢတၢ်ဘုးခိၣ်ဒီးလဲၤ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  ပမ့ၢ်တဲလၢဖုန့ၣ်ဒီး ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤ ဘျီဒီး ပမ့ၢ်တဲန့ၣ် လဲၤတုၤဝဲဒၣ်လၢပှၢ်တဘ့ၣ်လၢအဝဲကွီၢ်လီၤဖျါဝဲဒၣ်န့ၣ် ပှၤဝဲဒၣ်လဲၤတုၤန့ၣ် ဝံၤ တၢ်ကုကယိာ်ယၤဒီး တဲဝဲဒၣ် တၢ်အိၣ်မးဘှ့ၣ်ယုၢ် ထိၣ်ဖိလံၣ်ဖိတပှ့ၤဘၣ်. ဒီးပမ့ၢ်ကွၢ်န့ၣ်ဒီး ပှၢ်တဘ့ၣ်န့ၣ်ဒီး အိၣ်ဒီးလါဆှံ ဒီးသ့ၣ်ဖးဒိၣ်ဝၣ်ဖးဒိၣ်ဒီး ပှၤမၤဆိဘံခိၣ်ဒီးကွၢ်န့ၣ်ဒီး အၢ ဒၣ်ဝဲဒၣ် ပှၢ်တဘ့ၣ်မၤသးယါသိးတၢ်သးသမူတအိၣ်ဘၣ်န့ၣ်ဒီး ပှၤမၤဆိဘံခိၣ်ဒီး တမၤယံာ်မၤနီၢ်သးဘၣ်. အဝဲဒၣ်လဲၤတုၤဝဲပှၢ်တဘ့ၣ်ဒီးကိာ်ပူၤန့ၣ် အဝဲဃုကွၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲဒၣ်ထံၣ်ဝဲ တၢ်ဖိတၢ်ဃၢ်အစုလီၢ်ခီၣ်လီၢ်အိၣ်ဒီဒူၣ်ညါဒီး နာ်က့ထိၣ်တဘ့ၣ်ဘ့ၣ်တပှ့ၤဘၣ်ဘျီ သးဘၣ်ကံဒွးခိၣ်ဒွးခံတဘၣ်လၢၤဘျီ ထဲန့ၣ် မၤဆိဘံခိၣ်န့ၣ် တၢ်တဲဝဲဒၣ်လဲၤတုၤန့ၣ် ဘၣ်လၢမုၢ်ဟါလီၤ 3 နၣ်ရံၣ်ဘျဲၣ် 4 နၣ်ရံၣ်လံ တဲဝဲဒၣ်. ပှၤအဝဲဒၣ်လဲၤဃုဝဲဒၣ်သ့ၣ်ဖးဒိၣ် န့ၣ် ကန့ၢ် တဒိၣ်တဆံးဘၣ် တဖီတထီၣ်ဘးန့ၣ်, ဒီးဘီဆိဘံခိၣ်န့ၣ် တၢ်တဲဝဲဒၣ် အဝဲလဲၤထီၣ်တ့ဝဲဒၣ် ဒဲဖိကၠီၣ်န့ၣ် လၢသ့ၣ်တခိၣ်န့ၣ်အခံန့ၣ်ဒီး အဝဲဃုကျီဒီးဝဲသ့ၣ်ဝၣ်အိၣ်ဘျီဒီး အဝဲလဲၤထီၣ်တ့ထီၣ်အဒဲဖိကၠီၣ်တဖျၢၣ်, တ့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  တ့ဝဲဒၣ်ဝံၤဝဲယဲလီၤဒီး တဂၤဒီးတ့ဝဲယဲတစဲး, အဝဲဒၣ်တ့ဝံၤဘျီဒီး အဝဲဟဲက့ၤ အီၣ်က့ၤမံၤလၢအဝဲဒၣ်ဟဲကၠီၣ်ဝဲဒၣ် တဘိၣ်န့ၣ်ဒီး ဟဲကၠီၣ်ဝဲဒၣ်လၢဟံၣ်န့ၣ်, ဒီးအီၣ်ဒီး တၢ်ဒိးတၢ်လၣ်ဖဲန့ၣ် တစဲးတဘှဲးဘျီဒီး အကၢ် မုၢ်ဟါလီၤတၢၢ်ဘျီဒီး အဝဲဒၣ်ထီၣ်ဝဲဒၣ်လၢသ့ၣ်ခံန့ၣ်, ထီၣ်ကၠီၣ်ဒီးဝၣ်ပိာ်တပီ လဲၤထီၣ်တုၤလၢသ့ၣ်ခံဘျီဒီး အကၢ်ဆၢဒီးအိၣ် ဘၣ်တၢ်ဖိတၢ်လံၤ ကိးသီဝဲလၢတကံၤသ့ၣ်မတၤသ့ၣ်သီ ကျ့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  ကျါကျါကျါ ကျ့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  ပှၤ အကၢ်အိၣ် အိၣ် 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 ကဘၣ်လၢ 9 နၣ်ရံၣ် 9 နၣ်ရံၣ် အနၣ်ရံၣ် 10 ဧါသ့ၣ်န့ၣ် တၢ်ဟဲသီၣ်တဒုဒီး ပြီပြး ပြီပြးဒီး တၢ်ဟဲသီၣ်တဒု အကၢ်ကနၣ်ဃါဃဲ ဃဲ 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 အိၣ် တၢ်တခါန့ၣ် ကဘၣ်မ့ၢ်ဝဲဒၣ်ဘီသိၣ်ဧါသ့ၣ်, ဘီသိၣ်န့ၣ် လဲၤတၢ်ဘှ့ဘှ့ဘှ့ကဖီလီၤမး, အဃိန့ၣ် အကၢ်ဒိးနၢ်ကုန့ၣ် အကၢ်ကွၢ်န့ၣ် အကၢ်ကွၢ် ကွၢ် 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 တုၤလၢတၢ်တဒုန့ၣ် ဟဲဘီထီၣ် ဘီထီၣ် ဘီထီၣ်, ပှၤတၢ်ခံးဒီး မ့မ့ၢ်တဲန့ၣ် လၢတကပီၤယံၤဘၣ်, မၤသး တၢ်ကပီၤန့ၣ် ထဲဆၣ်သ့ၣ်မနုၤသ့ၣ်ဒီး တၢ်ပှၢ်တဘ့ၣ်န့ၣ်ဒီး အသ့ၣ်ဒိၣ်ကျိၤသွါအိၣ်ယံၤအဃိန့ၣ် ဆၣ်သ့ၣ်ကပီၤလီၤ တဖျါယံၤဘၣ်, အဃိန့ၣ် ပခီဖျိလၢတၢ်ခံးဒီး အဝဲတထံၣ်တၢ်ဒံးဘၣ်, ဒီးဘီသိၣ်တဒုန့ၣ်ဒီး အဝဲဒၣ်ဘီကွ့ဘီကွ့အဃိန့ၣ်, ဘီသူဘီသူအဃိန့ၣ်ဒီး အဝဲကွၢ်ဝဲတမံၤသူသူတဒုန့ၣ်လီၤ, အဝဲကွၢ်ကွၢ်ကွၢ်ဟဲဘိးလၢသ့ၣ်ခီၣ်ထံးဒီး အကၢ်ကွၢ်ယၤဖုတလး, ဘၣ်ဝဲဘီသိၣ်တဒုကျဲကျဲဒီး ပှၤဖဲန့ၣ်န့ၣ် ဘီသိၣ်တဒုန့ၣ် အကၢ်န့ၢ်ဘၣ်ဝဲဒၣ် ပှၤကညီကၠိယ့ၣ်, အကၢ်ဃုကွၢ်ဒၣ် နုၤနၢနုၤနၢ ပှၤကညီအိၣ်လၢသ့ၣ်ခံတသ့ၣ်ညါဘၣ်, ပှၤလဲၤန့ၣ်န့ၣ် ဘီဆိဘံခိၣ်ဒီး ထုးလီၤကျိ ကၠီၣ်လီၤကျိဃဲ ဃဲ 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 ပှၤညိၣ်လီၤဝဲ ဖဲတၢ်သူသူတလိၣ်န့ၣ် လိၤလံဧါ လိၤလံန့ၣ် သးဝဲက့ၤ ကျိပိာ်ထီၣ်လံဒီး ကျိပိာ်ထီၣ်ဝံၤန့ၣ် ဘီသိၣ်တဒုန့ၣ် ကိးထီၣ်လၢအကလုၢ်ဖးဒိၣ်န့ၣ် စံၣ်တမှံဝဲသ့ၣ်ခီၣ်ထံးန့ၣ် အ့ၣ်အဝဲဒၣ် ဟီၣ်ခိၣ်တထံၣ်ဘျီဒီး အတၢ်သံ ပှၤမ့မ့ၢ်တဲန့ၣ် ဘံခိၣ်ဒီး အစုဖးဘျုးယၤ ခးဝဲတၢ်တဒုန့ၣ် ဘၣ်တီတီခိၣ်လဲန့ၣ် တၢ်တဲဝဲ ဒီးဘၣ်တီတီခိၣ်လဲဒီး အတၢ်သံဝဲယဲဒီး တၢ်ဘီသိၣ်တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤ အဝဲ ဖုတလၣ် sorry ဒီး ဘီသိၣ်တမ့ၢ်ဘီသိၣ်ဝံနါဟဲ ဘီသိၣ်မုၢ်ဆ့ၣ်မုၢ်ဂီၤလီၤဒီး ဖဲဖဲန့ၣ် ဘီသိၣ်တဒုသံလီၤဒီး အကၢ်အိၣ်ခိးဒီး အိၣ်ခိး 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 တၢ်လၢဘီသိၣ်န့ၣ် မ့ၢ်ဟဲန့ၣ် တၢ်ဖိတၢ်ဃၢ်န့ၣ်ဟဲလၢၤဘၣ်, ဒီးတကးဒံးဘၣ်န့ၣ် ကျိပိာ်ဒီးဖဲမ့ၢ်ကတထံၣ်ဘျီဒီး တၢ်ဖိတၢ်ဃၢ်ကျါန့ၣ်ဒီး လီၤမၢ်ကၠိဟဲဒီးတဒုလၢၤဘၣ်. ဘျီဒီး ဘီဆိဘံခိၣ်န့ၣ် အိၣ်ခိးတုၤလၢမုၢ်ဝါထီၣ်ဘျီဒီး အဝဲစံၣ်လီၤ, စံၣ်လီၤကွၢ်ဝဲဘီသိၣ်တဒု အ့ အ့ ဘီသိၣ်ဒု တပရံဘီသိၣ်ဘၣ်, ဆိကမိၣ်ခိၣ် ယဲၢ်ဖျၢၣ်ဃုဖျၢၣ်ယၤက ပှၤဖဲန့ၣ်န့ၣ် အဝဲဒၣ် ကိးဒီးဝဲအဘ့ၣ်သ့ၣ်မတၤသ့ၣ်, ဘျီဒီးကါဒီးဝဲအညၣ် ဟံးဒီးဝဲ အဝဲဒၣ် အမဲသ့ၣ်မတၤသ့ၣ်န့ၣ်, ဘျီဒီးအက ဟဲက့ၤဝဲန့ၣ်န့ၣ် ဟဲက့ၤလၢသဝီပူၤ, ဟဲက့ၤ ဟဲက့ၤဘၣ်က့ၤညါဒီဒီနံၤဒီးဝဲဒၣ် ဟဲက့ၤ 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 ဟဲက့ၤဝဲမ့ၢ်တဲလၢဖုန့ၣ်ဒီး အဝဲဟဲက့ၤတုၤမၤဝဲလၢဟံၣ်န့ၣ်ဒီး ဟဲက့ၤလၢဟံၣ်ဘျီဒီး အဝဲဒၣ်ဝံဒီးဝဲဒၣ်တၢ်ဖံးတၢ်ညၣ်ကျါန့ၣ် အလဲၤဟ့ၣ်ဒီးအဝဲအဒိၣ်ဖုတဟံၣ်, လဲၤဟ့ၣ်ဒီးအဝဲအဒိၣ်ဖုဘျီဒီး အဒိၣ်ဖုတဲဝဲ ဒိၣ်ဖိဘံခိၣ် နလဲၤလၢပှၢ်ပူၤတဘျီယၤ ဘၣ်မတၤလၢ နလဲၤကွဲဒီးယၤဒီး လၢတၢ်ဖံးတၢ်မၤဒိၣ်ဘၣ် တၢ်ကူၣ်တၢ်ကျိၤဝဲသးယဲလီၤ. ဒိၣ်ဖုသ့ၣ်ညါဘၣ်ဒီး ပှၤမၤဟါကဒီး ယဆံၣ်ဒီးသးတဘၣ်ဘၣ်ဒီး မ့ၢ်ယကဘၣ်လဲၤကိးဒီး တလဲၤကိးဒီး ယဘၣ် ယ ယဆိကမိၣ်လၢနအိၣ်ဒီးတၢ်ဖံးတၢ်မၤဘျီဒီး တကျၢၤနဒါဘၣ် ယဆိကမိၣ် ယကလဲၤဒံးဂၤန့ၣ်လၢတၢ်ဘျီအံၤ, ဘျီန့ၣ်ယလဲၤဝဲန့ၣ် ယတဟဲတဲယဲနၤယဘၣ်, အအံၤ မၤအဝဲဘီသိၣ်ယၤ, ဘီသိၣ်ဧါ ဒိၣ်ဖု, ဘီသိၣ် မနုၤကဲယခးဘီသိၣ်တဒု, တၢ်ဘျုးတၢ်ဖှိၣ်လီၤ ဒိၣ်ဖုမံခိၣ်ဧၢ ဖဲန့ၣ် မီၤဆိဖါဘံခိၣ်န့ၣ်ဒီး အဝဲဒၣ် ဟးဟ့ၣ်နီၤလီၤအီၣ်စီၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်ဒီးလၢ အဝဲဒၣ်ဘီသိၣ်ညၣ်န့ၣ် ဟံၣ်ဒံးတၢ်ပှၤညီတအိၣ်အါ ဟံၣ်ခိၣ်ဒုးကအိၣ်ဒီးအဖျၢၣ်တဆံလီၤဒီး အဃိန့ၣ် ဟ့ၣ်ဒီးလီၤအီၣ်ဝဲဘၣ်ဒီး အကူကူလၢလၢလီၤတၢ်တဲဝဲ ဒီး မ့မ့ၢ်တဲန့ၣ်ဒီး အသ့ၣ်န့ၣ်အိၣ် အဝဲဒၣ်ဒီးအိၣ်က့ၤဒီး ထုးမံထုးမၤ ထုးမံထုးမၤ ထီၣ်ဘးက့ၤဒီး တလါဘျဲၣ်ဘျဲၣ်ခံလါ ခံလါသၢလါဘျီဒီး ပှၤမီၤဆိဖါဘံခိၣ်ဒီး ဘၣ်သးလဲၤကဒီးလၢပှၢ်ပူၤဒီးလံ တဘျီညါန့ၣ် ကလဲၤကိးဒီးသကိးတဂၤန့ၣ်ဒီး အဝဲဒၣ်လဲၤဃီၤဝဲဒၣ်လၢသကိးန့ၣ် လဲၤဃီၤလဲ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 ၤ လဲၤတုၤလၢဒိၣ်ဖုအဟံၣ်ဝဲဒီးကိးဝဲ ဝ့ၢ်ဒိၣ်ဖု ဝ့ၢ်ဒိၣ်ဖုအိၣ်ဟံၣ်ဧါ, အဒိၣ်ဖုဝဲဒီးကွၢ် မတဂၤလၢဟဲကိးတၢ်လၢဂီၤဂီၤဒီး လဲၤကွၢ်လီၤဒ် ဘၣ်ဘံခိၣ်တဂၤလီၤ, ဒိၣ်ဖုဘံခိၣ်ဟဲထီၣ်ဟဲထီၣ်ဒီး သးဆိကမိၣ်ဒီးလၢမတဂၤလၢဒီး အလီၢ်ဘၣ်ဒီးတဂၤ ဟဲထီၣ်ဟဲထီၣ်, ဒီးမ့ၢ်အီၣ်ထံဝံၤလံဧါ အီၣ်ဘၣ်ဒံးဘၣ်, ဘၣ်ပိာ်လဲၣ် ပှၤမုၢ်ပှၢ်ဖီဆီတဘ့ၣ်န့ၣ်, အဝဲဆီဖါကိၢ်ကိးတဘ့ၣ်, ပအီၣ်ဘ့ၣ်အီၣ်ဘ့ၣ်ဒီးယၤ ပကအီၣ်ဒီးဆီဖါကိၢ်ကိးဝဲယၤဝံၣ်ဝံၣ်ဘဲဘဲလီၤ, ဒီး ပှၤဖဲန့ၣ်ဒီး အသ့ၣ်တဆ့ၣ်နီၤတဲသကိးတၢ်တံတူဒံဒူဒံဒူဒီး, မ့မ့ၢ်လၢသကိးတဂၤအမါဒီး ဖီဝဲတၢ်အီၣ်တၢ်အီန့ၣ်, ပှၤတကၠိၢ်ဖိန့ၣ် ကသူကလၢထီၣ်လံဒီး ဆီဖါကိၢ်ကိးယၤဒီး နမူနဆှီထီၣ်လံဒီး ပှၤဖါဘံခိၣ်န့ၢ်ဘၣ်ဒ် ပှၤသူကၢ်သးဘဲဒီး ပှၤအိၣ်ဒီးရှဲဖိဘျီဒီး အမါကိး, ဝဲပှၤဖုပှၢ်, ဟဲမံလံမံလံမံလံ, ဟဲက့ၤကြၢးအီၤ, ပှၤဖဲန့ၣ်န့ၣ် အမါဒီးခွဲးလီၤမ့ၤခွဲးလီၤထံလံဒီး ဒီးသကိးဒီးကိးဝဲဘံခိၣ်န့ၣ်, ကဲခွါဘံ, ဟဲအီၣ်မ့ၤဒီးယၤလၢ ပအီၣ်သကိးဒီးဝံၤတကဲး, ဖဲန့ၣ်ဖါဘံဝၢ်လီၤလံဒီး ဖါဘံကြၢးလံ, အီၣ်တအီၣ်, အီၣ်တအီၣ်, အီၣ်ဝဲလၢခံလါသၢလါလီၤ, ပှၤ မီၤဆိဖါဘံခိၣ်တဲဝဲ ပှၤ ဒိၣ်ဖုဧၢ, ပှၤဒိၣ်ဖုပှၢ်တဖီတၢ်ယၤဖးဝံၣ်ယၤတဲဝဲ ပှၤ ဒီးသးမါမ့ၢ်အိၣ်ဒီး သးမါကဖီက့ၤအီၤဘၣ်ယယၤသ့, အသကိးတဂၤ တဲဝဲကီၢ်ကးနဖိနမါန့ၣ် လၢနၤန့ၣ် နဟံးဒီးဘျီဘျီဒီး လၢယဖိဖိသၣ်ခွါမုၣ်ကနီၤထီၣ်လံမ့ၢ်, ဒီးထဲနကီၢ်ကးလီၤဒီး နဟံးဒီးဘျီဘျီဘၣ်, ခဲမုၢ်ကၢၢ်ဒီး နကအိၣ်ဖိသၣ်ခွါပှၤ, ကိၢ်တဂ့ၤဒိၣ်ဖု, အိၣ်ဒၣ်တၢ်လၢ အခါမ့ၢ်ဘၣ်န့ၣ်အိၣ်လီၤ ဖဲန့ၣ်န့ၣ် အသ့ၣ်အီၣ်မ့ၤအီထံဝံၤဒီး ဆ့ၣ်နီၤတဲသကိးတၢ်လံ ခဲဒီးမဲန့ၣ်, ဘၣ်ခဲဒီးမဲခဲ ခဲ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 , အဝဲဒၣ်ထူအီၤဒီးမိၢ်ကွံလၢ်ဒီးလံဒီး, ထူအီၤဒီး, အဝဲထူအီၤမိၢ်တဂၤတဘိဘျီဒီး, ပှၤဖဲန့ၣ် မီၤကၠိဘံခိၣ်န့ၣ် တဲဒၣ်အသကိးန့ၣ်, ကဲ, အဝဲဒိၣ်ဖု, ယဟဲလၢဒိၣ်ဒီး တမ့ၢ်တဒံးဘၣ်ဂၤဘၣ်ဒီး, မ့ၢ်ခဲမုၢ်ဆ့ၣ်ခဲတဆ့ၣ် ပကလဲၤ ဃုအဃုအီၣ်ပှၢ်တပဲာ်ဧါဒီး တမ့ၢ်နချုးယၤ နလဲၤကဲဧါ, အချုးဝဲဒီး ပလဲၤကဲဝဲဒိၣ်ဖု, နကလဲၤခါဆံးလီၤ ခဲမုၢ်ဆ့ၣ်ဧါဒီး ပတဲဒီးခဲမုၢ်ဆ့ၣ်ဒီးအီၣ်, ခဲမုၢ်ဆ့ၣ်ဧါ ပှၤ, ဖဲန့ၣ်န့ၣ် ကတဲာ်ကတီၤထီၣ်ဘၣ်စၢၤသးဒီး, အဝဲမီၤကၠိဘံခိၣ်န့ၣ် တဲဝဲဒၣ်, တဲဒၣ်သကိးန့ၣ် ဒီး, အဝဲ, အသကိးတဂၤန့ၣ်, တဲဝဲဒၣ် သးကကတီၤထီၣ်သး ခဲမုၢ်ဆ့ၣ်ပလဲၤဒီးကိးလီၤမ့ၢ်ဧါ ဒီးကိးလီၤ ပှၤဖဲန့ၣ် ဘံခိၣ်ဒီး တဲသကိးဒၣ်တံတူဒံဒူဒံဒူ တဲသကိးဒၣ်ဝံၤဘျီဒီး, ဖဲန့ၣ် အဝဲတဲဒၣ်သကိးဒီး ပှၤတဲဝဲ, ဒိၣ်ဖုဧၢ, ယက့ၤဆိဒၣ်တပဲဒီးနီၤ ခဲမုၢ်ဆ့ၣ်ဘၣ်ပကတိၤလိာ်သးနီၤ, ဒီး, ပှၤဘံခိၣ်ဒီးဟဲက့ၤလံ, ဟဲက့ၤဟဲက့ၤစဲးတဘှဲဘှီအီၣ်ပှၤမံၤပှၤသံဝံၤလံဒီး, ဖဲန့ၣ် အဝဲဟဲက့ၤတုၤလၢဟံၣ်အဃီဘျီဒီး, ဘၣ်လၢတၢ်ခံးလီၤလံ ဘၣ်လၢတၢ်ခံးလီၤဘျီဒီး, အကၢ်န့ၣ်, မံဝဲဒၣ်န့ၣ်, မံ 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 မ့မ့ၢ်တဲလၢဖုန့ၣ် မံဘျီ, မုၢ်ဝါထီၣ်လိၤညီန့ၣ်, မုၢ်ဝါထီၣ်ဘျီဒီး အကၢ်ကတဲာ်ကတီၤထီၣ်ကျိချံပှၤသၣ်ဒီးထံဖိမုၣ်ဖိဒီး, အဝဲဒၣ်လဲၤဝဲဒၣ်လၢအသကိးဟံၣ်န့ၣ်, အသကိးနာ်က့ဒီး အဝဲဒၣ်ကတဲာ်ကတီၤသးဝံၤလီၤဒီး အဝဲဒၣ်စံၣ်လီၤဃီဒီး အကလဲၤလၢ မီၤဆိဘံခိၣ်အဟံၣ်လီၤ. အဝဲဒၣ်ကွၢ်ဒီး ဘံခိၣ်ဒုးလၢဟံၣ်ခီၣ်ထံးလံဒီး ပၢ် ဒိၣ်ဖုနမၤဖးချ့ညါမးဒီး, ဖးချ့ညါ, အဟဲပကလဲၤပှၢ်ဖဲလၢဘ့ၣ်လၢဒီးဝဲ, ပတလဲၤလၢအလီၢ်လီၢ်လၢၤဘၣ် ဒိၣ်ဖု အဝဲပကလဲၤပှၢ်လၢမုၢ်ထီၣ်တက့ၢ်န့ၣ်, အဝဲပှၤတဲ ဝဲပှၢ်တဘ့ၣ် အိၣ်ဒီးပှၢ်တဘ့ၣ်န့ၣ်ဒီး တၢ်ဖိတၢ်လံၤဒ်တဘျုးညါန့ၣ်ဝဲဒၣ်, ပကလဲၤစါကွၢ်န့ၣ်ထံၣ်ဧါ. ဒီးလဲၤလဲၤလဲၤယၤဒိၣ်ဖုဘံခိၣ်, နမ့ၢ်ဝံၤဒီးယဝံၤယလဲၤယဲသ့ၣ်, ပှၢ်ဖဲန့ၣ်န့ၣ် မီၤဆိဘံခိၣ်ဒီးအသကိးန့ၣ် ထွဲတၢ်ခီၣ်ဒီးဖျိးထီၣ်ဝဲဒၣ်လၢမုၢ်ထီၣ်တက့ၢ်န့ၣ်, လွဲလၢမုၢ်ထီၣ်န့ၣ် လွဲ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  ထီၣ်ကစၢၢ်လီၤကလိ ထီၣ်ကစၢၢ်လီၤကလိ, ပှၢ်လဲၤလဲၤလဲၤတုၤလၢထံဖိကျိဖိတဘိဒီး, ဖဲန့ၣ် ထံဖိကျိတဘိန့ၣ် ယွၤလီၤသီၣ်ရ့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 , ပှၢ်အသကိးန့ၣ် တဲဘံခိၣ်န့ၣ် ပှၢ် ဒိၣ်ဖုဧၢ ပအိၣ်ပှဲၤဖဲတကၠိၢ်ပှၤဒီး ပှၢ်လၢယဟးလီၤဘှံးလီၤတီၤခီၣ်ဆါကၠီလံဒီး, ဒီးမ့ၢ်အိၣ်ပှဲၤဒီးအိၣ်ပှဲၤသ့, အိၣ်ပှဲၤဘျီဒီး ပအီၣ်လိာ်ညီမ့ၤအိၣ်ထံဝဲဒီး မုၢ်ထီၣ်ထီၣ်လံဒီး, ဘံခိၣ်တဲဝဲ ဒီး မ့ၢ်အီၣ်ဒီးအီယၤ, ပှၢ်ဖဲန့ၣ်ဒီး သ့ၣ်အိၣ်ဘှံးအိၣ်သါဝံၤဘျီဒီး ဃ့ၢ်လီၤမ့ၤဘိၣ်ထံဘိၣ်လံဒီး ကအီၣ်မ့ၤအီထံလီၤ. ဖဲန့ၣ်န့ၣ် ပှၢ်အသကိးန့ၣ် လဲၤလီၤဖဲထံကျိပူၤန့ၣ် ထံကျိကပၤထံးန့ၣ် အိၣ်ယ့ၣ် ယဲသိးကံကိၣ်ဒိးတၢ်ဒိးတၢ်လၣ်လၢအီၣ်သ့န့ၣ်ဒီး အီၣ်သံသိသ့န့ၣ်, ဖဲန့ၣ်န့ၣ် အသ့ၣ် အဝဲသ့ၣ်ကစူၤကသ့ကဆှီဝံၤလီၤဒီး ဟဲက့ၤကၠီၣ်ဝဲဒၣ်, ဘံခိၣ်ထံၣ် ဒိၣ်ဖု တလဲၤဒဲးအီၣ်တၢ်ဒိးတကျါအံၤဖဲလဲၣ်ဒီး လၢထံကျိကပၤဒီး ဂီၢ်မၤလၢၤဘၣ်, ပကအီၣ်အီၣ် ကြံၣ်လီၤ ကြံၣ်လီၤ, ပှၢ်ခံဂၤန့ၣ် ကြံၣ်ကြံၣ်ကြံၣ် အီၣ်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  ပမ့ၢ်တဲဒီးအီၣ်ဝံၤန့ၣ်, အီၣ်ဝံၤဘျီဒီး အသ့ၣ်န့ၣ် အိၣ်ဘှံးအိၣ်သါဒီး အိၣ်ဘှံးအိၣ်သါဝဲတဆံဖိဘျီဒီး မီၤဆိဘံခိၣ်န့ၣ် တဲဒၣ်သကိးန့ၣ် ကဲ ဒိၣ်ဖု, အိၣ်ဘှံးဝံၤလံဧါ, ဘျဲလံဧါ, ဝံၤလံ, မ့ၢ်ဝံၤဒီးဖျိးလၢယၤအံၤ, လဲၤဖျိး, ပၢ်ဝဲသ့ၣ်ဝံၤဒီး ထံဖိမံၤဖိကျိဖိကျါဝဲဒီးဖျိးဒီးလီၤ, sorry ဒီပုၢ်ဝဲၢ် ထီၣ်လဲၤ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  ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤဒီး ပှၢ်သ့ၣ်လဲၤတုၤဝဲဒၣ်လၢပှၢ်တဘ့ၣ်န့ၣ်ဒီး ပှၢ်ပှၢ်တဘ့ၣ်ဒီး တၢ်ဖိတၢ်လံၤဘီယ့ၣ်, ပှၢ်ဒီး တၢ်ခီလီၢ်ဒီး ဆၣ်ဖိကီၢ်ဖိခီလီၢ်ဒီး အိၣ်ကလုာ်ကလုာ်ဒီး အဝဲသ့ၣ် လဲၤဒီးဆူမဲာ်ညါတစဲးဖိဘျီဒီး အသ့ၣ်ထံၣ်ဝဲလၢထံကလီၢ် အဝဲ ထံချၢတချၢဒီး ပှၢ်ထံချၢတချၢန့ၣ် အအိၣ်လီၤဆီဆီလီၤဒီး တအိၣ်လၢထံကျိပူၤဘၣ်တဲဝဲ, အအိၣ်ယဲသိးဒီး Mustang မးတဲဝဲဒၣ်, ပှၢ်ထံချၢတချၢန့ၣ် အဝဲယဲသိးဒီး Mustang လီၤတဲဝဲ, မ့ၢ်ထံထီၣ်ပ့ၢ်အသ့ၣ်ညါဘၣ်. အဃိန့ၣ် မီၤဆိဘံခိၣ်တဲဝဲ တဲဝဲ, ဒိၣ်ဖုဧၢ တၢ်တတီၤဒီး ဆိကမိၣ်ဒီး တၢ်ဖိတၢ်လံၤဒီး ကအိၣ်တဘျုးယၤအံၤ, နကွၢ်ယၤဖဲထံချၢတချၢအံၤ, အခီၣ်ထံးကပိာ်ကပၤအံၤ ပှၢ်တၢ်စုလီၢ်ခီလီၢ် အိၣ်ဒီဒူၣ်ယၤ, တနၤညါအံၤမ့ၢ် ပကဘၣ်အိၣ်ခိးဖဲဂၤ, အဝဲဘံခိၣ်န့ၣ်တဲန့ၣ် အဝဲဒိၣ်ဖု, ဒီးဒိၣ်ဖု, နမ့ၢ်ဝံၤန့ၣ် ယဝံၤလီၤဒီး, ဖဲန့ၣ် အသ့ၣ်ခံဂၤန့ၣ်ဒီး လဲၤယံၤထီၣ်တစဲးဒီး လဲၤအိၣ်ဘှံးလၢမဲာ်ညါတစဲးဖိ, ဖဲထဲန့ၣ်ဘျီန့ၣ်ဒီး အသ့ၣ်န့ၣ် လဲၤတုၤဖဲတၢ်လီၢ်န့ၣ် ဘၣ်လံလၢ လွံၢ်နၣ်ရံၣ်ဘျဲၣ်ဘျဲၣ်လံဒီး အသ့ၣ်ကရီတ့ထီၣ်ဝဲဒၣ်ဒဲဖိကၠီၣ်န့ၣ် ကရီတ့ထီၣ်ဝဲဒဲဖိကၠီၣ်န့ၣ် မ့မ့ၢ်လၢအသကိးတဂၤဟီဒ်န့ၣ် အဝဲဒၣ် တ့အီၣ်ဖီအီၣ်ဒီးလံတဂၤန့ၣ် တ့အီၣ်ဖီအီၣ်ကျီကျီကျါကျါ မ့မ့ၢ်လၢမီၤဆိဖးဒိၣ် ဘံခိၣ်အီၤဒီး တ့ထီၣ်ဝဲဒဲဖိကၠီၣ်န့ၣ် တ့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 ပှၤ အတၢ်န့ၣ်ဘၣ်လၢယဲၢ်နၣ်ရံၣ်တခီသ့ၣ်လၢန့ၣ် ပှၤတၢ်ဝံၤဝဲယဲလီၤဒီး ပှၤလၢတဂၤဒီး အကၢ်ဖီတ့အီၣ်တၢ်ဝံၤဝဲကဲလီၤဒီး တဲဝဲဒၣ် ပှၤဖဲန့ၣ်ဘံခိၣ်တ့ထီၣ်ဒဲဖိကၠီၣ်ဝံၤလီၤဒီး ဘံခိၣ်ဟဲက့ၤလံ ဒိၣ်ဖုဖီတၢ်ဝံၤလံ ဝံၤလံ ဒိၣ်ဖုအိၣ်ခိးက့ၤနၤလဲၣ် တဲဝဲဒၣ် လဲၤသ့စုသ့ခီၣ်ဝဲ ဟဲက့ၤအီၣ်ယၤ ပှၤဖဲန့ၣ် အသ့ၣ်လဲၤသ့စုသ့ခီၣ်ဝံၤဒီး ဖဲန့ၣ်န့ၣ် အသ့ၣ်ခွဲးမ့ၤဖိထံဖိဒီး အသ့ၣ်အီၣ်သကိးဝဲဒၣ်ခံဂၤန့ၣ် အီၣ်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 ဝံၤဒီး က့ဒီးအိၣ်ဘှံးအိၣ်သါ တစဲးဖိဘျီဒီး မုၢ်လီၤလၢကစၢၢ်ကျၢန့ၣ် ဘီယဲၢ် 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 ဖဲန့ၣ်န့ၣ် အဝဲ သ့ၣ်ခံဂၤန့ၣ်ဒီး တကျီန့ၣ်ဒီး ဝၣ်ဘိတဂၤတဘိဘျီဒီး ထီၣ်ဝဲဒၣ်လၢသ့ၣ်ခံန့ၣ် လဲၤထီၣ်ထီၣ်ထီၣ်တုၤလၢသ့ၣ်ခံဘျီဒီး သ့ၣ်အိၣ်ခံကဒါက့ၤဒီး မုၢ်န့ၣ်ဒီး အိၣ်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 ပှၢ် မိၤဆိဘံၣ်ခိၣ်န့ၣ် ဘၣ်သးမံဒီး ဘၣ်သးမံဝဲဒဲန့ၣ် အဝဲဒၣ် အဒိၣ်ဖုတဂၤန့ၣ် ကဲ ဒိၣ်ဖုဧၢ ယဘၣ်သးမံယၤ ဘၣ်မတၤလဲၣ်သ့ၣ်ညါဘၣ်. အဝဲဒိးခိးဒီဖိဒီလံၤဒီး နမ့ၢ်ထံၣ်တၢ်လီၤတိၢ်လီၤဆီဒီး နကိးယၤယဲဒီး ဖဲန့ၣ်န့ၣ် အသကိးန့ၣ် တဲဝဲသးအိၣ်ခိးတဲဝဲ ဖဲန့ၣ်န့ၣ် အိၣ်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  ဘၣ်လၢ 12 နၣ်ရံၣ်သ့ၣ်န့ၣ် တၢ်ဒဲဟဲနီတမံၤ, တၢ်ဒဲဟဲနီတမံၤဘၣ်ဘျီဒီး ပှၤ အဝဲသကိးတဂၤန့ၣ်ဒီး ဘၣ်သးမံဃီ ဘၣ်သးမံထီၣ်ဒီး ကဒဲကဒဲဘျီဒီး အကစၢ်ကိးဝဲဒၣ် မိၤဆိဖးဒိၣ်ဘံၣ်ခိၣ်န့ၣ် ကဲဒိၣ်ဖုဒိၣ်ဖု ဂဲၤထၢၣ်ဂဲၤထၢၣ် ပှၤလၢယဘၣ်သးမံယလံဧါ. ပှၤဖဲန့ၣ်န့ၣ် အဝဲဒၣ်ဂဲၤထၢၣ်ဆၢထၢၣ်ဘျီဒီး တၢ်ဒီးကဘျီၣ်မဲာ်သ့ၣ် ထံဒိဒိမုၢ်နၤဟီလိၣ်ဘျီၣ်မဲာ်ဝဲလဲၣ်ဒီး အမၤဘၣ်ကၠီၣ်လၢထၣ်ဝဲထံန့ၣ် ဒွဲဝဲမ့ၢ်ဒိၣ်ချံ တခီတစဲးတခီတစဲး အစ့ဒံ ထံတၢ်ဆှံဒံဝဲဒၣ် ပၢ်ထဲန့ၣ်အသကိးန့ၣ် တီၢ်လီၤဒီးမံကသၢသီၣ်ကီးကီးဒီးဝဲဒၣ် မ့မ့ၢ်လၢအကစၢ်န့ၣ် အိၣ်ခိး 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 ပှၤဘၣ်လၢ 1 နၣ်ရံၣ် 2 နၣ်ရံၣ်န့ၣ် တၢ်ဟဲတဒုဒီးဝဲဒၣ် တၢ်ဟဲတဒုန့ၣ် ပၢ်ကစၢ်ခိးကွၢ်ခိးကွၢ် တၢ်န့ၣ် ဘၣ်လၢလၢကပီၤလီၤ ကဲကဲကဲ တမ့ၢ်လၢခံလၢသံယဲဘၣ် လၢကပီၤလီၤယဲန့ၣ်ဒီး အဃိန့ၣ် အကစၢ်ကွၢ်ကွၢ်ကွၢ် တုၤလၢထံကၠိကွၢ်ဖျါန့ၣ် တၢ်ဘီနုာ်တဒုတပျံၤဘၣ်တဲဝဲဒၣ် ပှၤဖဲန့ၣ်န့ၣ် မိၤဆိဘံၣ်ခိၣ်န့ၣ် မၤယံာ်မၤနီၢ်သးဘၣ် အဝဲဆဲးဝဲတၢ်ဟီၣ်တီဒီးနၢ်ကထဲးဒီးနၢ်ကထဲးဝဲနၢ်ပူၤခီၣ်ထဲးန့ၣ် ကျိပီဒီးဒ်န့ၣ် ရံးဘၣ်ဖဲန့ၣ်ဘၣ် အခီၣ်ထူၣ်တထဲ တထဲ တထဲ တထဲဘျီဒီး တၢ်သံ တၢ်သံဘျီဒီး တၢ်ဖိတၢ်လံၤလၢအိၣ်တကျါဒီး စံးဝဲကလၢကကၠီန့ၣ် ပှၤတုၤလၢကျိပိၢ်ထီၣ်ဝံၤဘျီဒီး အသကိးတဂၤဒီး ဂဲၤဆၢထၢၣ်ရီဒီး ဒီးဒိၣ်ဖု တခါကျိန့ၣ် ဒၢကိးလိာ်သးယဲလဲၣ် လၢဖုဆဲးဖုဒီး ပခါကျိပကိးလိာ်သးချုးဝဲလဲၣ် လၢ ပဘၣ်ယိၣ်လၢကတၢ်ကစံၣ်ယဲဒီး ပှၤဖဲန့ၣ်န့ၣ် အသ့ၣ်အိၣ်ခိး ဝါက့ၤဒီးမုၢ်န့ၣ် မံက့ၤသဲးတန့ၢ်လၢၤ အိၣ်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  တၢ်ဒဲးဝဲမုၢ်ဝါထီၣ် မုၢ်ဝါထီၣ်နာ်က့ တစံၣ်လီၤဒံးဘၣ် မုၢ်ဝါထီၣ်ဘၣ်လၢ အဝဲဒၣ် 7 နၣ်ရံၣ်ဘျဲၣ်ဘျဲၣ်ဘျီဒီး 8 နၣ်ရံၣ်ဘျီ သ့ၣ်စံၣ်လီၤလၢကလၢ လၢသ့ၣ်ခီၣ်ထံးန့ၣ် အသ့ၣ်စံၣ်လီၤတုၤလၢသ့ၣ်ခီၣ်ထံးဘျီဒီး အသ့ၣ်လဲၤကွၢ်ဘီနုာ်ဒု ဘီနုာ်ဒုတပျံၤလၢၤဘၣ် ပှၤဖဲန့ၣ် အသ့ၣ် တဲလီၤဒီးသးဒီး ကဲတဲ ဒိၣ်ဖုတၢ်တနံၤညါဒီး ပတက့ၤဒံးဘၣ်ဒီး ပကက့ၤ ခဲမုၢ်ဆ့ၣ်တသီ ခဲတဆ့ၣ်တသီ ပဟဲ တဘျီတခီဒီး တဲဝဲဒၣ် ပကအိၣ်ခိးဒီးတနၤဒီး အသ့ၣ်န့ၣ်က့ၤကၠီဝဲဒၣ်လၢ အသ့ၣ်တ့အီၣ်ဖီတၢ်လီၢ်လၢမဟါကၢၢ်န့ၣ်ဒီး အယံၤဒီးသ့ၣ်တခိၣ်ဒီးဖးယံၤညါ ဖဲအသ့ၣ်လဲၤခိးခးတၢ်န့ၣ် ဖးယံၤညါ ဖဲန့ၣ်န့ၣ် တဲဝဲဒၣ်ယံၤကအိၣ်အမ့ၢ်န့ၣ် 10 ညါ တဲဝဲဒၣ် ဖဲန့ၣ်န့ၣ် အသ့ၣ်က့ၤလီၤကၠီဝဲဒၣ်လၢထံဖိကျိပူၤန့ၣ်ဒီး က့ၤလီၤယီၤဝဲခံဂၤန့ၣ် ပှၤသ့ၣ် ဃိဝဲဒၣ်လံ ဃိကွၢ် ဃိကွၢ် ဃိကွၢ်ဒီး ဃိကွၢ်ဝံၤဒီး အသ့ၣ်ကါလီၤလံ အသ့ၣ်ကါလီၤ လဲၤလီၤအဖးယံၤညၣ်န့ၣ် ကါဝဲထဲအညၣ်မ့ၢ်လၢဃံဒီး ကန့ၢ်ဝဲတစဲးတမှဲၤ ဒီး အဃံလီၤဒိၣ်ဒိၣ်ကျါဒီး ကွဲးတ့ၢ်ဝဲကၠီ ဒီးပမ့ၢ်တဲန့ၣ်ဒီး အသ့ၣ်မၤတၢ်ဒီဒီတနံၤဒီး တဲဝဲဒၣ် ဘၣ်ကဝံၤလၢ 1 နၣ်ရံၣ် 2 နၣ်ရံၣ်န့ၣ် ဖဲန့ၣ်ဒီး အသ့ၣ်န့ၣ်ဃုဝဲက့ၤဝဲဒၣ် သ့မုၢ်ဝၣ်ဘိဒီး ဒီးဒ့ထီၣ်ဝဲဒၣ်ဃ့ ဃ့န့ၣ် ဒီပုၢ်ဒီဝဲၢ်လၢ ပှၤပာ်ထီၣ်တၢ်ညါဒီး ပှၤကုၢ်ဒီးမ့ၣ်အူလၢဖီလာ်န့ၣ်ဒီး နမ့ၢ်ကုၢ်ဒီးမ့ၣ်အူလီၤဒီး တၢ်ညၣ်န့ၣ် အမံအဃ့ထီညါန့ၣ်ဒီး အဃိန့ၣ် အဝဲသ့ၣ်ဒီသကိးခံဂၤန့ၣ် ဃုက့ၤဒီးမ့ၣ်အူ အဃုက့ၤဒီးမ့ၣ်အူဒီးလၢ အဝဲသ့ၣ်ဃုဒီး သ့ၣ်မုၢ်ဝၣ်ဘိန့ၣ် ဃုဝဲ ဃု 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 ယုၢ်လံဧါ ယုၢ်လံဒီး အဝဲသ့ၣ်ကုၢ်လီၤလံ ကုၢ်လီၤဘျီဒီး တီၢ်လီၤဝဲဒၣ်တၢ်ညၣ်န့ၣ် တပဲၣ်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 ဒီး ကုၢ်ဝဲဒၣ် တစဲးဖိဘျီဒီး အဝဲသ့ၣ်ဖီမ့ၤဖီထံဝံၤဘျီဒီး အဝဲသ့ၣ်ကုၢ်တၢ်ညၣ်ဃီခီဒီး အဝဲသ့ၣ်ဖီတၢ်ဃီခီလီၤနီၤ. အဃိန့ၣ် အဝဲသ့ၣ်ဖီတၢ်ဝံၤဘျီဒီး အဝဲသ့ၣ်အီၣ်သကိးဝဲမ့ၤအိၣ်ထံဝဲန့ၣ် အီၣ်ဝဲဝံၤဘျီဒီး ပှၤသ့ၣ်တၢ်ဒီး ဘၣ်ယီၤလၢ 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်အသး ပှၤသ့ၣ်မၤလီၤကယၤမ့ၣ်အူဒဲးစဲးတမူ ကဲသိးဒီးမ့ၣ်အူအကဖးသ့ၣ်မတၤသ့ၣ်လီၤဘျီဒီး အဝဲသ့ၣ်မၤပျီဝဲအကပိာ်ကပၤဒီး မၤပျီဝဲ ကဲသိးဒီးမ့ၣ်အူသ့ၣ်မတၤသ့ၣ်သုတအီၣ်တၢ်တဂ့ၤအဂီၢ်န့ၣ် မၤပျီဝံၤဘျီဒီး အဝဲသ့ၣ်န့ၣ်လဲၤအိၣ်ခိးဝဲဒီးသ့ၣ်တခိၣ်န့ၣ်လီၤနီၤ လၢမနုၤကဲအလီၢ်လီၢ်န့ၣ် ဘျီန့ၣ် အဝဲသ့ၣ်လဲၤ လဲၤ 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 လဲၤတုၤဝဲသ့ၣ်တခိၣ်န့ၣ်ဘျီဒီး ဘၣ်6 နၣ်ရံၣ်ယံာ်လီၤဒီး အဝဲသ့ၣ်လဲၤထီၣ်ဝဲလၢသ့ၣ်ခံန့ၣ် ထီၣ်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 ဒီးတုၤလၢသ့ၣ်ခံန့ၣ် တၢ်ခံးလီၤဘၣ်လီၢ်လၢ ဘၣ်6 နၣ်ရံၣ်ခီ 7 နၣ်ရံၣ်ဘၣ်တၢ်ခံးလီၤဘၣ်လီၢ်လီၤဘၣ်ဒီး အဃိန့ၣ် အဝဲသ့ၣ်ထီၣ်အိၣ်ဝဲလၢသ့ၣ်ခံန့ၣ်ဃဲ အိၣ်ခိးခံဂၤန့ၣ်တမံဘၣ် အိၣ်ခိး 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 တဲဝဲ တၢ်တဲဝဲဒၣ်ဘၣ်လၢ အဝဲဒၣ် 11 နၣ်ရံၣ် စီၤစီၤလၢန့ၣ် ဖးဖီမုၢ်တကွၢ်လါယၤန့ၣ်ဒီး အဃိန့ၣ် တၢ်ဟဲသီၣ်ဒီး တဲဒၣ် တၢ်ဖိတၢ်ဃၢ်ဒ်ဟဲသီၣ်လံ ဃီဃာ်ဃီဃာ် ကူကူကြၢးကြၢးဒီး ပှၤမ့ၢ်ထီဧါ မ့ၢ်တၢ်ဟိဧါဒီး မ့မ့ၢ်သူၣ်ဧါဘါ ယံၢ်ဖိထိၣ်ဧါ ဟဲဒီဒူၣ်ယၤတဲဝဲ အသ့ၣ်ခံဂၤန့ၣ် ကွၢ်လီၤဝဲဒၣ်တၢ်ဖိတၢ်ဃၢ်ကလူးန့ၣ် ဝၤဝဲဒၣ်ဃုထၢ ထံၣ်ဝဲဒၣ်ထိးဖးတၢ်အံၤန့ၣ်ဒုးဒီး တဲဝဲဒၣ် ဒိၣ်ဟု မံခိၣ်မၤယၤလီၤအံၤ အိၣ်ဒီးထိးဒီးဒုး ထိးဒီးပတခးဘၣ် ထိးဒီးပခးဝံၤလံ ပကမၤဒီးလၢတၢ်ဟိမိၢ်တဒုဝဲဒၣ် အဃိန့ၣ် တဲခးဒီးတၢ်ဟိမိၢ်တဒုန့ၣ် အၢဒီးအသကိးန့ၣ် ပညိၣ်ဒီးကျိလိၤလိၤတၢ်ဟိမိၢ်တဒုန့ၣ် အအိၣ်ဒီးအိၣ်န့ၣ် ကျိပိၢ်ဒီးထံၣ် တၢ်ဟိမိၢ်တဒုန့ၣ် ရဲၣ်မၤပၢၢ် ဝဲခီထူၣ်တတဲာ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 ်ဘျီဒီး အဒၣ်သံ သံဘျီဒီးန့ၣ် အသ့ၣ်ခံဂၤန့ၣ် မ့မ့ၢ်လၢ တၢ်ဖိတၢ်လံၤဆူဂၤဒီး စံၣ်လီၤမၢ်ကၠီ အသ့ၣ်ခံဂၤဒီး အိၣ်ကဒီး အိၣ် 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 မ့ၢ်တဲန့ၣ် အိၣ်ဝဲဒၣ်န့ၣ် တုၤလၢ 1 နၣ်ရံၣ် 2 နၣ်ရံၣ်လီၤဒီး အသ့ၣ်န့ၣ် တထံၣ်တၢ်ဟဲနီတမံၤမံၤလၢၤဘၣ်. ဒီးအသ့ၣ်န့ၣ် ဘၣ်သးမံယၤန့ၣ် ပှၤတဲလိာ်သးခံဂၤဘၣ်ဒၣ်ဘၣ်ဒၣ်ဘျီဒီး အသ့ၣ်န့ၣ်မံဝဲဒၣ်န့ၣ် မံ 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 တုၤလၢမ့ၢ်ဆ့ဝါထီၣ်န့ၣ်ဒီး တုၤလၢမ့ၢ်ဆ့ဝါထီၣ်ဘျီဒီး အသ့ၣ်န့ၣ် စ့လီၤဝဲဒၣ်လၢကလၢ်လၢသ့ၣ်ခီၣ်ထံးန့ၣ်, စ့လီၤလၢသ့ၣ်ခီၣ်ထံးဝံၤဘျီဒီးန့ၣ် အသ့ၣ်လဲၤကွၢ်ဝဲဒၣ်တၢ်ဟိမိၢ်တဒုဒီး ဖးဒိၣ်ကံၣ်ဒီးတၢ်ဟိမိၢ်တဒု, အဃိန့ၣ်န့ၣ် အသ့ၣ်က့ၤယီၤဝဲခံဂၤန့ၣ်ဒီး က့ၤယီၤဝဲဒၣ်လၢ အဝဲသ့ၣ် မံဝဲဖဲ အဝဲတနၤ ဖဲမနၤက့ၢ်သ့ၣ်အလီၢ်န့ၣ်ဒီး အဝဲက့ၤပိာ်လီၤဝဲမ့ၣ်အူဖးဆါဘျီဒီး အဝဲဒၣ် ဃိဝဲကွၢ်ဝဲ ဃိဝဲကွၢ်ဝဲတၢ်ဟိမိၢ်တဒုန့ၣ်, ဃိဝဲကွၢ်ဝဲ ဃိဝဲကွၢ်ဝဲဝံၤဘျီဒီး အသ့ၣ်ကါလီၤလံ, ကါလီၤ မ့မ့ၢ်လၢအသကိးတဂၤဒီး ဖီတ့ၢ်အီၣ်ဒၣ် ဒ်ဖီတၢ်ခီခီမၤစၢၤအီၤလၢစုတဲခီၣ်ထံးတခီခီယါန့ၣ်မး, အဃိန့ၣ် အဝဲဒၣ် အသ့ၣ်ကိးလီၤကါလီၤဝံၤဘျီဒီး အသ့ၣ်မၤဃ့ကဒီး ဘၣ်ဒီးဝဲလၢ မ့မ့ၢ်လၢတၢ်ယဲၢ်လီၢ်လံၤကျါဒီး ဃ့ဒီးလံကယီကယီ, ဒီးအသ့ၣ်ပာ်ဒၢၣ်ဝဲဒၣ်လၢအထၢၣ်ဝံၤလံ, ဘၣ်က့ၤဝဲလၢအသီတခါယါန့ၣ်, ဘၣ်က့ၤဝဲဒၣ်လၢတၢ်ဟိညၣ်ဒီး မၤဃ့ထီၣ်ဝဲဒၣ်လံ ကူထီၣ်ဒီးမ့ၣ်အူဖးဒိၣ်တပူၤ, ဒီးအသ့ၣ်န့ၣ် ဖီမ့ၤဖီထံမံလံဒီး, ဒီးအသ့ၣ်န့ၣ် အီၣ်လံဒီး အီၣ်မ့ၤအီထံလံ, အီၣ်ဒီးအီၣ်ယၤ အီၣ်ဒီးအီၣ်ယၤ အီၣ်အီၣ်ဝံၤ, အီၣ်ဝံၤဝဲဒၣ်ဆ့ၣ်နီၤအူကလံၤဃဲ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 , အသ့ၣ်ခဲမ့ၢ်ကဲကဲကဲ ပှၤအီၣ်ဒီးထံချီတစဲးတဘှဲးဒီး အဝဲသ့ၣ်အီၣ်ဒီးမီၢ်ထူဒီး ဒီးအီၣ်ဒီးတဘျုးတၢ်ယါသ့ၣ် အသ့ၣ်ဆ့ၣ်နီၤတဲသးဃဲဃဲဃဲ, ပှၤဖဲန့ၣ်န့ၣ် ဘၣ်လၢ 3 နၣ်ရံၣ် 4 နၣ်ရံၣ်လံနီၤ. ပှၤအသ့ၣ်ဒုး တဲလၢဝဲ ခဲမုၢ်ဆ့ၣ်ဒုး ပကက့ၤလီၤ, တၢ်တနၤဒုး ပကမံဖဲသ့ၣ်ခီၣ်ထံးလၢသုဒီး အဝဲဒိးပမံခိၣ်, ပထီၣ်မံလၢသ့ၣ်ခံမုၢ်လၢၤဝဲဒီး ပှၤဖဲန့ၣ်န့ၣ် အသ့ၣ်သ့ၣ်ညါလၢတၢ်အၢတၢ်သီတအိၣ်ဘၣ်မး, တဲပှၢ်တမ့ၢ်ပှၢ်လၢအဒူအကိးလၢအဆူၣ်ဘၣ်ညါန့ၣ်, အသ့ၣ်မံဝဲဒၣ်လၢသ့ၣ်ခီၣ်ထံးန့ၣ် ဒီးကၢ်ဃ့ဒၣ်ညါဃဲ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 , ပဝဲတဲန့ၣ် အသ့ၣ်ခံဂၤန့ၣ်မံဒီး မံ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  တုၤလၢမုၢ်ဝါထီၣ်န့ၣ်, တၢ်တဟဲမၤဘံဘူအီၤ တၢ်တဟဲမၤစီၤမၤစဲးတၢ်ဒီး တမံၤမံၤဘၣ်တဲဝဲ, အဃိန့ၣ် အသ့ၣ်ခံဂၤန့ၣ် လဲၤဃုအီၣ်ဃုအီတၢ်န့ၣ်ဒီး, ပှၤန့ၢ်ဃာ်ဖးဒိၣ်ဒီတဖျၢၣ်ဒီး တဂၤတဖျၢၣ်န့ၣ်, ပှၤလၢဝဲဂၤဒီး ဟဲက့ၤဝံဘီဒုညၣ်, မ့မ့ၢ်လၢဝဲတဂၤဒီး ဟဲက့ၤဝံတၢ်ဃိညၣ်ဒီး, ဟဲက့ၤဝံခံဂၤန့ၣ် တဂၤတပုၢ်တဲဝဲ, အဃ့တမ့ၢ်လၢဃုထဲတဒုယဲဘၣ်ဒီး ဃ့တဘၣ်ယဲၢ်ဒီး ဃုက့တစဲးတစဲးယဲန့ၣ်, အသ့ၣ်ခံဂၤဒီး ဟဲက့ၤ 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 ဟဲက့ၤခးစီၤဒီးလံာ်သ့ၣ်ထိၣ်သ့ၣ်လၢကျဲဒီးကဒဲသု, တစဲးဖိတဘှဲးဖိဒီး, ဖဲန့ၣ် ဟဲက့ၤတုၤ, ပမ့ၢ်တဲန့ၣ် ဟဲက့ၤမုၢ်ဟါလီၤတစဲးတဘှဲး, ဘၣ်ဖဲ 3 နၣ်ရံၣ် 4 နၣ်ရံၣ်ဝဲန့ၣ် ဟဲက့ၤတုၤလၢသဝီန့ၣ်ဒီး, ဟဲက့ၤတုၤလၢသဝီဒီး မ့မ့ၢ်လၢဘံခိၣ်ဒီး အဝဲဒၣ်န့ၢ်ဝဲဒၣ် န့ၢ်ဝဲတၢ်ဖံးတၢ်ညၣ်န့ၣ် န့ၢ်ဝဲဖဲတဆံးတက့လီၤဒီး, လၢအဂၢၢ်ကျါန့ၣ်ဒီး အဝဲဟ့ၣ်လဲၤဟ့ၣ်ဒုးအီၣ်ဝဲဒၣ်ပှၤသူဖိသဝီဖိသ့ၣ်တဖၣ်န့ၣ်ဒီး, တဂၤတကပုာ် တဂၤတကပုာ်, ပှၤသူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုဒီး, ဒီးစံးဘျုးစံးဖှိၣ်ဝဲဒၣ်မိၤဆိဖးဒိၣ်ဘံခိၣ်န့ၣ်လီၤဒီး ပမ့ၢ်တဲန့ၣ်ဒီး မိၤဆိဘံခိၣ်အံၤန့ၣ်, ပမ့ၢ်တဲန့ၣ်လၢလီၢ်ခံန့ၣ်, အဝဲဒၣ်ဘၣ်ဖံးဘၣ်မၤတၢ်, ဒီးအဝဲဒၣ် ဘၣ်မၤဒီးလၢဃုာ်သ့ၣ်တခီခီဒီး, ဒီးအဝဲဒၣ်အတၢ်သူၣ်တၢ်ဖျးဒီး တဂ့ၤတဝါ အကၢ်ဘၣ်ဃိၣ်မၤဂ့ၤမၤဝါက့ၤအဘုသ့ၣ်မနုၤသ့ၣ်, ဒီးအခါဘၣ်လၢပှၤထိၣ်လီၤဖဲလီၤဘျီဒီး မိၤဆိဘံခိၣ်, ဖးဘံခိၣ်, မိၤဆိဖးဒိၣ်ဘံခိၣ်အံၤဒီး အဝဲတလဲၤဃုခးအီၤတၢ်နီတဘျီဘျီလၢၤဘၣ်ဒီး, နာ်က့လၢခံလၢလာ်ဒီးမ့ၢ် အဝဲသ့ၣ်ကလဲၤဒံးဧါ တလဲၤဧါဒီး တဲလီၤတံၢ်တသ့ဘၣ်ဒီး အဃိန့ၣ်ဒီး အသ့ၣ်မိၤဆိဖးဒိၣ်အံၤဒီး ဘံခိၣ်တဂၤအံၤဒီး စးထီၣ်မုၢ်တနံၤဒီး ဆူမဲာ်ညါန့ၣ်ဒီး အဝဲဒၣ်တလဲၤဃုခးအီၤတၢ်နီတဘျီဘျီလၢၤဘၣ်. ခီဖျိလၢတၢ်ဖံးတၢ်မၤအါအဃိန့ၣ်ဒီး အဝဲတလဲၤဃုခးတၢ်နီတဘျီဘျီလၢၤဘၣ်. ဒီးအဝဲဒၣ်အိၣ်ကယၤန့ၣ်ဒီး မ့ၢ်လၢခံဒီး မ့ၢ်အမါအိၣ်ဧါ တအိၣ်ဧါ သးတဘၣ်လၢၤဘၣ်ဒီး ပှၤတဲဒ်ယၤယဲဒီး ပတဲယဲလီၤ. ဒီးပူတယုၢ်ဒီးကတၢၢ်ဝဲဒၣ်ဖဲန့ၣ်လီၤဒီး ကဲဒီးဒီပုၢ်ဒီဝဲၢ်, ပူတယုၢ်ဒီးကတၢၢ်ဝဲဒၣ်လီၤဒီး ဒီးပှၤကနၣ်တၢ်ဖိသ့ၣ်တဖၣ်ဒီး ကနၣ်ဝဲ မ့ၢ်တုၤဖဲန့ၣ်ကတၢၢ်ဝဲဒၣ်လီၤဒီး ယသ့ၣ်ညါလၢ အသ့ၣ်ကနၣ်ဝဲဒၣ်ကတၢၢ်လီၤ. ဒီးကနၣ်ဝဲကတၢၢ်န့ၣ်ဒီး တဘၣ်သးပနီၣ် subscribe စၢၤယၤ ဟ့ၣ်ဂံၢ်ဘါစၢၤယၤတဂ့ၤဒီး သုမ့ၢ်ဟ့ၣ်ဂံၢ်ဘါစၢၤယၤလၢ subscribe ဖိတဖျၢၣ်ဒီး တၢ်ဘျုးဖးခိၣ်တၢ်ဘျုးလီၤဒီး အဃိန့ၣ်ဒီး ပတၢ်ဆၢကတီၢ်ဒီးလၢဝဲဒၣ်ဖဲလီၤဒီး မ်သုမၤဒၢအီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤသုကိးဂၤဒဲးန့ၣ်လီၤဒီး တၢ်ဘျုးလီၤ.